ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့ ကိးဒံကိးဒဲးလီၤ တမ့ၢ်ယၤဖိသ့ၣ်လံၤသ့ၣ်ဧၢ, တၢ်ဘျုးတၢ်ဖှိၣ်ဒိၣ်မး. တနံၤညါအံၤန့ၣ် ယအဲၣ်ဒိးပဲာ်ထံနီၤဖးဒၣ်ဝဲဒီးပှၤတဲယၤတဘျုးဒံတဘျုးဂၤက့ၤ, ဒီးအဝဲန့ၣ် တံၤသကိးသရၣ်မုၣ်သ့ၣ်တဖၣ်, ဖိဒိၣ်မုၣ်သရၣ်မုၣ်သ့ၣ်တဖၣ်, အါတက့ၢ် တၢ်မ့ၢ်လီၤဆီ, တၢ်မ့ၢ်ကဲထီၣ်သး, ပှၤအဲၣ်ဘၣ်ပှၤစ့ၢ်ကီးလၢပကဘၣ်ဝံၤပာ်သိသး ပဲာ်ထံနီၤဖးကန့ၣ်မ့ၢ်နီၤ. အဃိန့ၣ်ဒီးတနံၤညါအံၤန့ၣ် ပမၤလၢ်လၢ်ဖးထံတကွၢ် ဒီးပအီခီခီ ပတဲခီခီ လၢပနီၢ်လီၤလၢပအိၣ်လၢဒဲကဝီၤ, ဒဲကဝီၤပူၤဒီး ပလဲၤအိၣ်သကိးလိာ်သးဒီး ယသကိးအိၣ်တဂၤလၢညါက့ၤန့ၣ် ပှၤ အဝဲန့ၣ် အီလၢ်ဖးထံဆူၣ်မးဝဲန့ၣ် လဲၤအိၣ်သကိး ပပှ့ၤကၠီတန့ၢ်ဘၣ်မး လဲၤအီစၢၤအီၤဒ်န့ၣ်ဒီး နီၢ်နီၢ်န့ၣ် ပဘၣ်ပှ့ၤကၠီအီၤက့ၤ ကဲနီၤ တၢ်ကလုၢ်အိၣ်တဖျၢၣ်လၢ ပှၤဟ့ၣ်ဒုးကနၣ်ပှၤဘၣ်ဃးဒီးပဒိၣ်အီၣ်မီၤအ့အတၢ်ကလုၢ် လၢအဝဲတဲဝဲဒၣ်ဘၣ်ဃးဒီးကီၢ်ရ့ၣ်ကိးဘ့ၣ်ဒဲး, ပဝဲကီၢ်ရ့ၣ်ခိၣ်တဖၣ်ဒီး မ့မ့ၢ်လၢ KTLA ဒီး no တဲဝဲဒၣ် ဟိဘံ ဒီးမ့ၢ်ဒၣ်ခီ ပှၤလၢ no သ့ၣ်တဖၣ်န့ၣ် နကနၣ်လၢအမံၤန့ၣ် မီၤအ့ မ့ၢ်မီၤအ့ၣ်န့ၣ်လီၤမးနီၤ, အီၣ်မီၤအ့ၣ်အီၤ အီၣ်မီၤအ့ၣ်အီၤအၢ တဟါညါန့ၣ် ယကဘၣ်ပဲာ်ထံနီၤဖးဝဲဒၣ်ပဒိၣ်သ့ၣ်တဖၣ်အံၤ ပကၠီပဒိၣ်အီၣ်မီၤအ့တစဲးဖိန့ၣ်လီၤ. ပဝဲန့ၣ် နမ့ၢ်ဆိကမိၣ်ထီၣ်ကဒါက့ၤ ကညီဖိလၢဟဲလၢထံချၢကီၢ်ချၢသ့ၣ်တဖၣ်န့ၣ် အါတက့ၢ်န့ၣ် ပှၤသုးက့နွံ ပှၤသုးက့ယဲၢ်နီၤ, ပှၤသုးက့လွံၢ်ဒီးပှၤသုးက့ခံန့ၣ် အဝဲန့ၣ်အါကတၢၢ်လီၤ. မ့မ့ၢ်လၢပှၤသုးက့သၢ မ့မ့ၢ်ပှၤသုးက့တၢသ့ၣ်တဖၣ်န့ၣ် မၤသးကၢ်စဲးဖိနီၤ, အဝဲန့ၣ်တၢ်မ့ၢ်တၢ်တီလီၤ. ပှၤသုးက့ မ့မ့ၢ်လၢသုးက့နွံ သုးက့ဃု သ့ၣ်တဖၣ်န့ၣ် မၤသးအါတစဲးဖိ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤ ကီၢ်ရ့ၣ်ခိၣ်နၢ်သ့ၣ်တဖၣ်အဖိအလံၤနာ်က့န့ၣ် ဒ်သိးပဝဲနာ်က့တဘျီအခါ ပမ့ၢ်ဝဲဒၣ်သုးက့နွံ ဖၣ်အကီၢ်ရ့ၣ် ပမ့ၢ်ဒၣ်ကီၢ်ရ့ၣ်ဖိတဂၤလၢပအိၣ်ဖဲန့ၣ်လီၤ. ပအိၣ်ဒၣ်လၢဖှဲဘီလူၤ တၢ်လၢဖှဲဘီလူၤန့ၣ် ပဟံးလူၤဖှဲဘီလူၤတၢ်သ့ၣ်တဖၣ်န့ၣ် ဘၣ်ဃးဒီးသုးက့နွံခဲလၢာ်လီၤမးနီၤ. တၢ်တဒူၣ်န့ၣ် အဃိန့ၣ်န့ၣ် ပအိၣ်လၢသုးက့နွံပူၤလီၤမ့ၢ်တဲန့ၣ် ဒီးဖၣ်အကီၢ်ရ့ၣ်ခိၣ်ဒီး မ့ၢ်ဒၣ်ပကီၢ်ရ့ၣ်ခိၣ်လီၤတမ့ၢ်ဧါနီၤ. ဘၣ်မနုၤအဃိလၢအဝဲအတၢ်ပာ်သူၣ်ပာ်သးလၢ KTLA အဖီခိၣ်န့ၣ် ပအဲၣ်ဒိးသံကွၢ်အီၤစဲးစဲးလီၤ. တၢ်သံကွၢ်စဲးစဲးလီၤ ဒ်သိးပှၤန့ၣ် ပသံကွၢ် နမ့ၢ်သးဟ့သုးခိၣ်ကျၢၢ်နၢၤဒါဒီးတဲလၢ ယသးဟ့နၤ, ယသးဟ့လီၤ, ယသးဟ့ကၠီၤနၢၤဒါလီၤ ဒီးကွဲးလီၤဒ်န့ၣ် ယတူၢ်လိာ်သ့. သုကွၢ်မ့ၢ်တမုာ်ဘၣ် သုမ့ၢ်သးဟ့အီၤဒီး သုတဲလိၤလိၤလၢယသးဟ့နၤလီၤ. ဘၣ်ဆၣ်နာ်က့ မ့မ့ၢ်လၢသုထီဒါဝဲဒၣ်ကီၢ်သူလ့ၤတခါအံၤန့ၣ် အဝဲမ့ၢ်တၢ်ကမၣ်ဖးဒိၣ်တခါလၢသုတၢ်အိၣ်မူလၢသုဆၢတဲာ်လၢသုထီဒါဝဲဒၣ်ကီၢ်သူလ့ၤ သုနၢ်ပၢၢ်ဧါ. တၢ်လၢ နမ့ၢ်သးဟ့ဝဲဒၣ်သုးခိၣ်ကျၢၢ်နၢၤဒါန့ၣ် နမ့ၢ်တဲအီၤလၢ ယသးဟ့ထဲပှၤတဂၤန့ၣ် ကဘၣ်ဒိထဲပှၤတဂၤလီၤ တမ့ၢ်ဧါ. ကဲနသးဟ့အီၤန့ၣ် နသးဟ့အီၤလၢကျဲဒ်လဲၣ်. အမၤကမၣ်သုတၢ်သိၣ်တၢ်သီဖဲလဲၣ်. ဒီးအဝဲထီဒါတၢ်သိၣ်တၢ်သီဖဲလဲၣ်တမံၤလဲၣ်. အဝဲန့ၣ်သုကဘၣ်ဟ့ၣ်ထီၣ်တၢ်စံးဆၢသ့ၣ်တဖၣ်လၢ ထံဖိကီၢ်ဖိသ့ၣ်တဖၣ်မ့ၢ်သံကွၢ်ထီၣ်ဝဲတဘျီလၢ်လၢ် သုဘၣ်အိၣ်ကတဲာ်ကတီၤသုသးလၢသုဘၣ် အဝဲန့ၣ် နကွၢ်ဝဲဒၣ်ပှၤတဂၤအံၤတမုာ်ဘၣ်န့ၣ် ကဘၣ်အိၣ်ဒီးတၢ်အဂ့ၢ်အကျိၤသ့ နကွၢ်တမုာ်ဘၣ်မ့ၢ်ဧါနီၤ. နကွၢ်ဝဲတမုာ်ဘၣ်လိၤလိၤလၢပှၤတဂၤအံၤန့ၣ် အသ့န့ၢ်နၤ, ပှၤတဂၤအံၤန့ၣ် အဘၣ်န့ၢ်နၤ, ပှၤတဂၤအံၤန့ၣ် အပတီၢ်ထီန့ၢ်နၤအဃိန့ၣ် နကွၢ်တမုာ်ဘၣ်, ကီၤလၤဝါတဲဝဲလၢန jealous ခီဖျိနသူၣ်က့ၣ်သးကါဝဲဒၣ်လၢအဖီခိၣ်န့ၣ်ဒီး အဝဲန့ၣ်တမ့ၢ်ဝဲဒၣ် သုးခိၣ်ကျၢၢ်နၢၤဒါတၢ်ကမၣ်ဘၣ်, တမ့ၢ်ဝဲဒၣ်သုးခိၣ်ကျၢၢ်နၢၤတၢ်ဂံၢ်စၢ်ဘါစၢ်ဘၣ်, နကစၢ်ဒၣ်ဝဲတၢ်ဂံၢ်စၢ်ဘါစၢ်ဒီး နကစၢ်ဒၣ်ဝဲ အဝဲန့ၣ်တၢ်လီၤတူာ်လီၤကာ်လီၤ. ကဲမ့ၢ်ကဲန့ၣ် မ့မ့ၢ်လၢ နမ့ၢ်သးဟ့ဝဲဒၣ်ကီၢ်သူလ့ၤန့ၣ်ဒီး အဝဲန့ၣ်မ့ၢ်စ့ၢ်ကီးလီၤ. နကဘၣ်ဟးထီၣ်လၢကီၢ်သူလ့ၤတၢ်ပၢပူၤခဲလၢာ်လီၤ. ဘၣ်မနုၤဃိလဲၣ် သုးက့နွံ, သုးက့ဃု, သုးက့ကိးဘ့ၣ်ဒဲးန့ၣ် အဝဲဘၣ်ဃးဒီးတၢ်ပၢဆှၢ, ဘၣ်ဃးဒီးကီၢ်သူလ့ၤလၢ ပကိးလၢပကသူၣ်ထီၣ်အီၤ, ပကအိၣ်ဒီးတၢ်ပၢလီၤက့ၤသးခွဲးယာ်တဘ့ၣ်န့ၣ် အဝဲန့ၣ်ကီၢ်သူလ့ၤတဘ့ၣ်န့ၣ် နဲသ့ၣ်တဖၣ်သုမ့ၢ်အဲၣ်ဒိးလဲၤလၢလိၤလိၤလၢအဒိ ဝဲပှၤန့ၣ် ပတတူၢ်လိာ်ကီၢ်သူလ့ၤဘၣ်န့ၣ် သုကဘၣ်ဟးထီၣ်ကွံာ်လၢကီၢ်သူလ့ၤအပူၤလီၤ. အဝဲန့ၣ်ကျဲအိၣ်တဘိလီၤ. သုစဲးပၢတၢ်လၢကီၢ်သူလ့ၤပူၤတသ့လၢၤဘၣ်. သုဟဲဒုးအိၣ်ထီၣ်ဝဲဒၣ်တၢ်ကရၢကရိသ့ၣ်တဖၣ်လၢ ကီၢ်သူလ့ၤအပူၤန့ၣ် တသ့လံၤတက့ၤလၢၤဘၣ်န့ၣ် ကီၢ်သူလ့ၤ ဒ်သိးသုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ် ကဘၣ်ထုးထီၣ်ဝဲဒၣ်လံာ်လဲၢ်ဒီး ကဘၣ်နီၣ်ဟးထီၣ်ကွံာ်သုလီၤ. အဝဲန့ၣ်မၤဝဲပၢ စဲးလီၤယၤဝဲန့ၣ် ယတဲဒၣ်န့ၣ် အဃိန့ၣ် ပှၤလၢမ့ၢ်မၤတၢ်ပၢဆှၢ တၢ်ပၢဆှၢခဲခဲအံၤန့ၣ် မ့ၢ်ဝဲဒၣ်တၢ်ပၢဆှၢလၢ တၢ်ဂဲၤလိာ်တၢ်လၢစုကဝဲၤတၢ်ဘၣ်ဂ့ၢ်ဂီၢ်အဃိန့ၣ်ဒီး ပဒိၣ်သ့ၣ်တဖၣ် ပမ့ၢ်ကွၢ်ကဒါက့ၤ နုာ်လီၤဘံဘူစၢၤသၢလၢ သုးတၢ်ရ့လိာ်မုာ်လိာ် ဒ်သိး အပူၤကွံာ် Congress 15 ဘျီတဘျီလၢ KNU မၤဝဲန့ၣ် အပူၤကွံာ် KNU မၤဝဲဒၣ် Congress 15 ဘျီတဘျီန့ၣ် ပဒိၣ်အီမီၤအ့ဒီး ပဒိၣ်အဝဲန့ၣ် ဆွ့မီၢ် ပဒိၣ်အီၣ်မီၣ်အ့ဒီး ပဒိၣ်စွ့ၤမီၣ်ခံဂၤန့ၣ် မ့ၢ်ဒၣ်ပှၤခံဂၤလၢအပ့းဃာ်ဝဲဒၣ် ထံဖိကီၢ်ဖိအတၢ်ခွဲးတၢ်ယာ် ဖဲန့ၣ်အခါန့ၣ် ပသ့ၣ်ညါလၢအဝဲသးဟ့ဝဲဒၣ်သုးခိၣ်ကျၢၢ်နၢၤဒါလိၤလိၤလၢ ဖဲန့ၣ် အဆၢကတီၢ်န့ၣ် သုးခိၣ်ကျၢၢ်နၢၤဒါန့ၣ် မ့ၢ်ဝဲဒၣ် KNDO ကရၢခိၣ် ဒီးမ့ၢ်ဝဲဒၣ်သုးခိၣ်ကျၢၢ်ဖိအဆၢကတီၢ်န့ၣ်လီၤ. ဒီးပကွၢ်လၢန့ၣ်လံၤလံၤန့ၣ် အဝဲခီဖျိလၢ အဝဲန့ၣ်သုးခိၣ်ကျၢၢ်နၢၤဒါန့ၣ် ရ့လိာ်သးဒီးထံဖိကီၢ်ဖိလၢ ကညီဖိကမျၢၢ်ဖိလၢထံချၢကီၢ်ချၢအါ ဒီးလ့ထီၣ်လ့လိၤ ဒီးခီပညီအီၣ်ဘၣ်အီဘၣ်ဒီးတဒ်သိးဘၣ်ကအါ မ့ၢ်ကွၢ်လီၤတမုာ်ဘၣ် ဒ်န့ၣ်ကအိၣ်ထီၣ်သ့သ့ အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ် သုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ် ဖဲ တၢ်ပၢတၢ်ပြးလၢ Congress 15 ဘျီဘျီ တၢ်ထုးဝံၤခဲလၢာ်ခဲဆ့လီၤတ ခိၣ်နၢ်မၤကဘျံး မၤကဘျၣ်တၢ်သ့ၣ်တဖၣ်န့ၣ် ဘၣ်တၢ်ထုးဝံၤခဲလၢာ်ခဲဆ့လီၤ. အဃိန့ၣ်န့ၣ် နမ့ၢ်သးဟ့သုးခိၣ်ကျၢၢ်နၢၤဒါဒီး တဲအီၤ ယသးဟ့ကၠီၤနၢၤဒါလီၤဒီး နတဲထီၣ်ကွၢ် တဘၣ်မၤလၢ ပဝဲဒ် KTLA ဒ်လၢကီၢ်ရ့ၣ်ကီၢ်ဘ့ၣ်ဒဲးဒ် no ဒီး အဝဲန့ၣ် နဘၣ်ဟးထီၣ်ကွံာ်လၢကီၢ်သူလ့ၤပူၤဒီး က့ၤလၢတၢ်ပၢဆှၢလၢ အဝဲနမိၢ်နပၢ်မၤတ့ၢ်လံတၢ်ပၢဆှၢသ့ၣ်တဖၣ်လၢကလဲၤဘျးစဲထီၣ်သ့ၣ်တဖၣ်န့ၣ် နဘၣ်လဲၤလီၤ. နၢ်ပၢၢ် အဃိန့ၣ် ခဲခဲအံၤန့ၣ် ဘၣ်မနုၤဃိလၢပဒိၣ်အီၣ်မီၣ်အ့တဂၤန့ၣ် အကလုၢ်အိၣ်နီၤ အဝဲတၢ်ကလုၢ်အိၣ်နီၤ ပဖိဒိၣ်မုၣ်တဂၤလဲၤသံကွၢ်အီၤ ကအိၣ်ဒီးနီၤ တၢ် ဒီးခီပညီတၢ်သံကွၢ်သံဒိးဒီး နသံကွၢ်သ့ယကီၢ်ရ့ၣ်ခိၣ်တဂၤ နမ့ၢ်သ့ၣ်ညါ ကီၢ်ရ့ၣ်ခိၣ်အိၣ်ဆူၣ်အိၣ်ချ့ဧါ ကၢ်သိးဝဲပမ့ၢ်သ့ၣ်ညါ phone နီၣ်ဂံၢ် ပသ့ၣ်ညါပကိးအဝဲသ့ၣ်တဖီၣ် phone နီတဂၤဘၣ် လဲၣ်ရၣ်ဘၣ်တဒူၣ်န့ၣ် လၢဖီၣ်ထီၣ် phone တဂၤတနၤ ယကယါလီၤမ့ၢ်နီၤ အဟ့ၣ်လီၤ phone နီၣ်ဂံၢ်တဒူၣ်န့ၣ် နၢၤဒါထူနီၢ်ကိးတဟူနီတဂၤဘၣ် နၢၤဒါထူ အကဲထီၣ်နၢၤဒါသံလဲလဲလဲန့ၣ် ကိးလၢဝဲနၢၤဒါထူအ phone နီၣ်ဂံၢ် နၢၤဒါထူန့ၣ် ကဲယၤနၤမး ဘိယၤနၤမး နကိးကဟူဧါ ဖျါထီၣ်တဲဘိယၤနၤ မၤသီၣ်တဲယိၤမုၣ်ဒီး နတဲမနုၤလီၤ မ့ၢ်မံစါလၢ မ့ၢ်မံစါယါမၤလၢတံၢ်တီမးမးလီၤဒၣ် အဝဲန့ၣ် ထီၣ်လီၤမးမးလီၤ ပ့းမးမးလီၤ အဃိန့ၣ်န့ၣ် ယအဲၣ်ဒိးတဲနီၤ ပဝဲပှၤကညီဖိသ့ၣ်တဖၣ်အံၤန့ၣ်န့ၣ်လီၤ ပဒိၣ်အစွ့မီၣ်ဒီး ပဒိၣ်အီၣ်မီၣ်အ့ခံဂၤန့ၣ် မ့ၢ်ပှၤခံဂၤလၢမုၢ်က့ၤပတဲန့ၣ် ထီဒါဝဲဒၣ်သုးခိၣ်ကျၢၢ်နၢၤဒါ လၢန့ၣ်လံၤလံၤ လၢ 2015 န့ၣ် လၢန့ၣ်လံၤလံၤကွၢ်ဝဲဒၣ်သုးခိၣ်ကျၢၢ်နၢၤဒါတမုာ်ဘၣ် အဲၣ်ဒိးထုးလီၤတဲာ် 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 ဃုဝဲဒၣ်တၢ်ကမၣ် ဃုဝဲဒၣ်တၢ်ဂံၢ်စၢ် ဃုဝဲဒၣ်အတၢ်လီၤတူာ်လီၤကာ်တပယူာ်ဃီ အဝဲတၢ်မ့ၢ်တၢ်တီလီၤနီၤ အဝဲပကွၢ်က့ၤလၢ အဝဲသ့ၣ်တဖၣ်န့ၣ် ဃုထံၣ်ဝဲဒၣ်သုးခိၣ်ကျၢၢ်နၢၤဒါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ပမ့ၢ်ကွၢ်လၢ သုးက့နွံ သုးက့ခိၣ်လီၢ်လံၤလၢပ အဝဲန့ၣ် သုးခိၣ်ကျၢၢ်ထွ့ထ့မီၤ သုးခိၣ်ကျၢၢ်ဒိၣ်စိထ့မီၤ က့ၤလီၤလၢ ပံစံပူၤန့ၣ် ဖဲန့ၣ်သုးခိၣ်ကျၢၢ်နၢၤဒါအမံၤပာ် သုးခိၣ်ကျၢၢ်နၢၤဒါအမိၢ် လၢအဝဲလဲၤပူၤကွံာ်လၢမ့ၢ်သုးခိၣ်ကျၢၢ်စိရိၤစီၣ်ဘိမၠးအမၢ ပဒိၣ်မုၣ်လၢဖိပာ် အမံၤလီၤ. နာ်က့အကစၢ်တပၣ်ဃုာ်လၢတၢ်ရဲၣ်တၢ်ကျဲၤဘၣ် အမံၤပၣ်ဃုာ်လၢတၢ်ဆိလီၤပာ်လီၤအိၣ် နာ်က့ဒီး တၢ်ထံၣ်ကမၣ်ဝဲန့ၣ် ကအိၣ်ထီၣ်ဝဲလၢကီၢ်ရ့ၣ်ပူၤ လၢ ပတၢ်သုးက့ပူၤကီၢ်ရ့ၣ်ပူၤဖဲန့ၣ်မး အဝဲတၢ်ထံၣ်ဂၤန့ၣ် ကအိၣ်တ့ၢ်ဘၣ်ပူၤသ့သ့ တၢ်စုၣ်တၢ်ပျၢ်တခါန့ၣ် ကအိၣ်ဘၣ်ပူၤသ့သ့ ဒီးတဘၣ်ဆိကမိၣ် သုးခိၣ်ကျၢၢ်နၢၤဒါတမ့ၢ်လၢအဝဲက့ၤလီၤလၢပယီၤကျါဒီး တက့ၤဖီၣ်လၢကၠိပယီၤဒီး သ့ၣ်ညါဝဲတၢ်ဝဲတဘၣ်ဘၣ်လီၤဒီး အဝဲန့ၣ် ဘၣ်အိၣ်တီၢ်လီၤ ဘၣ်အိၣ်တီၢ်လီၤ. ဒီးယမ့ၢ်ကွၢ်ကဒါက့ၤ ဖဲန့ၣ်ဆၢကတီၢ်န့ၣ် သုးခိၣ်ကျၢၢ်နၢၤဒါန့ၣ် ထၢၣ်လီၤအသးဃးက့ၤလီၤ. ဒီးအပၢ်အီၤဒီး သုးခိၣ်ကျၢၢ်စိရိၤစီၣ်ဘိမၠးဒီး လဲၤပူၤကွံာ် 2006 န့ၣ် လဲၤပူၤကွံာ် ဒီး 2007 န့ၣ် တၢ်မၤအသးသ့ၣ်တဖၣ်န့ၣ် ဒီးပှၤတသူလၢသုးခိၣ်ကျၢၢ်နၢၤဒါ သုးခိၣ်ကျၢၢ် အဝဲန့ၣ် သုးခိၣ်ကျၢၢ်စိရိၤစီၣ်ဘိမၠး အသုးရ့ၣ်သၢဘ့ၣ်န့ၣ် ပှၤက့ၤအးလီၤလၢသုးဝဲၤလီၢ်ခိၣ်သ့ၣ်န့ၣ် ဖဲန့ၣ် ကီၢ်ခိၣ်ဘိမၠးအဖိလံၤန့ၣ် ပှၤတသူနီတဂၤလၢၤဘၣ် နီတမံၤလၢၤဘၣ်. အန့ၣ်ပှၤစီၤမဲာ်ကးပိမၤလၢန့ၣ်လံ. အဃိန့ၣ် သုမ့ၢ်တဲလၢ ယသးဟ့ဝဲဒၣ် သုးခိၣ်ကျၢၢ်နၢၤဒါမၠးလီၤဒီး အဝဲန့ၣ်သုမ့ၢ်တဲလိၤလိၤန့ၣ် ပတူၢ်လိာ်သ့ ဒီးပကသံကွၢ်သု သုသးဟ့အီၤလၢကျဲဒ်လဲၣ်. အဝဲန့ၣ်သုကဘၣ်စံးဆၢပှၤ အဝဲန့ၣ်ပတူၢ်လိာ်သ့နီၤ သုသးဟ့ okay ပှၤတဂၤသးဟ့သုးခိၣ်ကျၢၢ်နၢၤ ပသ့ၣ်ညါလိၤလိၤလီၤ. သုတၢ်အံၤန့ၣ် သးဟ့က့ၤ တသးဟ့ဘၣ်က့ၤ သုးခိၣ်ကျၢၢ်နၢၤဒါမၤတ့ၢ်တၢ်ဘျုးတၢ်ဖှိၣ်သုဘၣ်သ့ၣ်ညါက့ၤသၢ သုထံၣ်ဒီးပှၤတဂၤတၢ်ဂံၢ်စၢ်ဘါစၢ်လီၤ. ပှၤတဂၤတၢ်ဂံၢ်ဆူၣ်ဘါဆူၣ်, ပှၤတဂၤတၢ်ဂုၤထီၣ်ပသီထီၣ်, ပှၤတဂၤတၢ်လဲၤခီဖျိ, ပှၤတဂၤတၢ်သ့တၢ်ဘၣ်န့ၣ် သုတထံၣ်ဘၣ်. သုဝဲသ့ၣ်တဖၣ်န့ၣ် သုပှၤကလုာ်န့ၣ် သုယီၢ်လီၤလၢကပံာ်ကျါ, ဖျါထီၣ်လၢခံ သုယီၢ်တံၢ်လၢခံ, ဖျါထီၣ်လၢခိၣ် သုယီၢ်လီၤလၢခိၣ်, ဖျါထီၣ်တန့ၢ်နီတတီၤဘၣ်, လီၤဆီလၢပှၤယီၢ်တံၢ်လီၤလၢဆၢပူၤဘၣ်. သုပ့းဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် အခွဲးယာ်, အဃိန့ၣ် သုပ့းဝဲထံဖိကီၢ်ဖိအခွဲးယာ်အဃိန့ၣ် ပယီၤမီၤစိရိၤဟဲပ့းဝဲသုခွဲးသုယာ်န့ၣ်, မီၤစိရိၤဟဲပ့းသုခွဲးသုယာ် သုတယာ်ဘၣ်လၢယၤ, 500 ပီ 1000 ပီ လၢ 1500 500 ဘၣ်လၢအပီ 20000 3000 တဖျၢၣ်ကအုထီၣ်တနၤ, နဃံနကွဲဃုတဘၣ်လၢၤဘၣ်. အဃိန့ၣ်န့ၣ် သုသးဟ့ဝဲဒၣ်သုးခိၣ်ကျၢၢ်လၢန့ၣ်လံၤလံၤ ပသ့ၣ်ညါ, သုဘၣ်ကွၢ်သၢ သုးခိၣ်ကျၢၢ်နၢၤဒါက့ၤလီၤလၢမုၢ်အ့ပူၤ 2012 2013 န့ၣ်, မူဒါတၢ်ဖံးတၢ်မၤ KNDO န့ၣ် အဝဲခိၣ်သ့ၣ်န့ၣ် ကလီၤပှီၤလီၤ. အဝဲလီၢ်ခိၣ်သ့ၣ်န့ၣ် တၢ်မနုၤမးတအိၣ်လၢၤဘၣ်, အိၣ်က့ၤလၢပှၤကညီဂၤ 20 လီၤ. ကလီၤပှီၤလီၤ. အဃိန့ၣ် သုးခိၣ်ကျၢၢ်ဖိ မါကၠီၤပ့ၤန့ၣ် တဲလီၤဝဲဒၣ် နဲပှၤတသူအီၤနၤဒ်သ့ဝဲလဲၣ် ဖိဒိၣ်ဧၢ တဲဝဲဒၣ်, နကဲခိၣ်နၢ်ဖိလံၤဒီတဂၤညါအဃိန့ၣ် က့ၤဟံးမူဒါ ဒ်ကရၢခိၣ်တဂၤ အဃိန့ၣ် ထီၣ်ဖီၣ်ထီၣ် KNDO န့ၣ် အဝဲသုးခိၣ်ကျၢၢ်နဒါက့ၤ နကွၢ်လဲၤထီၣ်လဲၤထီၣ်တုၤလၢမုၢ်မဆါတနံၤညါအံၤန့ၣ် တၢ်လဲၤထီၣ်လဲၤထီ တၢ်ဂုၤထီၣ်ပသီထီၣ်ဝဲန့ၣ် သုတဘၣ်သးပ့ၤနီၣ်တဂ့ၤ. အိၣ်စ့ၢ်ကီးဒီးသုးခိၣ်ကျၢၢ်ဘိမယၤအကၠိ တၢ်သ့ၣ်တဖၣ်န့ၣ် အိၣ်ဒံးစ့ၢ်ကီးဒံးနီၤ, မ့ၢ်ပအဲၣ်ခိၣ်ပအဲၣ်နၤ ဟံၣ်ဖိဃီဖိတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်ဃးဒီး တၢ်သံတၢ်ပှၢ်သ့ၣ်တဖၣ်နာ်က့အိၣ်ထီၣ်န့ၣ် တၢ်ဂ့ၢ်တၢ်ကျိၤ သးဟ့လီၤသးဒ်လဲၣ် အိၣ်ထီၣ်ဝဲဒၣ်ဒံးဧါ. အဃိန့ၣ် တုၤလၢခဲမုၢ်မဆါတနံၤညါ ပသ့ၣ်ညါဘၣ်ဝဲလိၤလိၤလၢ အဝဲန့ၣ် ပဒိၣ်အီၤမီၤအ့ အကလုၢ်အိၣ် ပတဲဒီးဒုးကနၣ်သုဘၣ် ပတဲသုဒၣ်န့ၣ် ကနၣ်လၢ ကၢ်သိးပမ့ၢ်ဆ့ၣ်နီၤကိးထီၣ်ဝဲဒၣ်ပှၤတဂၤအမံၤန့ၣ် ခီဖျိလၢပှၤတဂၤအကလုၢ်အိၣ်လံအဃိန့ၣ် ပှၤတဂၤအတၢ်ကတိၤအိၣ်လံအဃိန့ၣ် ပ အန့ၣ်လီၤ. ခီပညီလၢယတဒုးကနၣ်သုဘၣ်န့ၣ် ဝဲပှၤန့ၣ် ပအိၣ်ဒီးတၢ်ဘံၣ်တၢ်ဘၢ တၢ်ဘံၣ်တၢ်ဘၢအိၣ်လီၤတံၢ်လီၤဆဲးလီၤ. တဲဒီးဒုးကနၣ်ဝဲပှၤအါလၢအဂၤဘၣ် ပကနၣ်ဝံၤလံ ပဒိၣ်အီၤမီၤအ့တဲဒၣ်န့ၣ် ဒီးသုသးမ့ၢ်တူာ် သုသးမ့ၢ်ဆူၣ် သုသးမ့ၢ်အိၣ်သပှၢ်ကတၢၢ်ဒ်န့ၣ် စဲးမၤဃီ စဲးမၤဃီ သုသးမ့ၢ်ဒူတပှၢ်တၢၢ် သုအဲၣ်ဒိးဂၢ်လီၤညါတၢ်ဂၤသုဂၤစီၤလၢ သုပှၤကလုာ်အဖီခိၣ်န့ၣ် သုမၤကွၢ်ဃီ သုးက့ဃုပူၤန့ၣ်ဒီး အဝဲန့ၣ် ပတဲထီဘိလီၤ. ပကမၢဝဲဒၣ် ခိၣ်နၢ်သ့ၣ်တဖၣ်န့ၣ် ဃ့တၢ်မၤစၢၤလၢ DKBA, ဃ့တၢ်မၤစၢၤလၢ PC, ဃ့တၢ်မၤစၢၤလၢ အဝဲန့ၣ် BGF, ဃ့တၢ်မၤစၢၤလၢ KNA, ကဘၣ်အိၣ်ဃူဝဲဒၣ် KTLA အပုၢ်သဒါဝဲန့ၣ် ပုၢ်သဒါ ပမ့ၢ်တဲတၢ်ကတိၤလၢကီၢ်သူလ့ၤန့ၣ် ဖိဝဲၢ်ကိးလီၤနာ်က့န့ၣ် ဖိဝဲၢ်ကိးမံၤတဖျၢၣ်န့ၣ် ဘၣ်တၢ်ဆါအီၣ်ဆါအီၣ်ဆါအီၣ်ဆါဘျီန့ၣ်ဒီး ဖိသဒါပုၢ်သဒါလဲၤပှ့ၤကဒါက့ၤမံၤတဖျၢၣ်အံၤ မ့ၢ်ဘၣ်တဲတၢ်ကတိၤလၢပှ့ၤကဒါက့ၤ ဒုးသ့ၣ်ညါဝဲဒၣ်ဟီၣ်ခိၣ်တဘ့ၣ်အံၤလၢကီၢ်သူလ့ၤတၢ်သဘျ့ ခဲခဲအံၤန့ၣ် သုးခိၣ်ကျၢၢ်နဒါမၤဝဲဒ်လဲၣ် ကမၤထီၣ်ဝဲဒ်သိး ဒုးအိၣ်ထီၣ်ဝဲဒၣ်ဒ်သိး အဝဲန့ၣ် air အဝဲ field ခီပညီတၢ် အဝဲန့ၣ် aviation ခီပညီတၢ် ကဘီယူၤသန့တဘ့ၣ်လၢ အဝဲန့ၣ်ကီၢ်သူလ့ၤပူၤလၢ KTLA တၢ်လီၢ်န့ၣ်ဧါ. အဝဲန့ၣ်တၢ်လဲၤထီၣ်လဲၤထီအကျဲ တၢ်သ့ၣ်တဖၣ်န့ၣ် လၢအပူၤကွံာ်တၢ်ပၢၢ်ဆၢပူၤတအိၣ်ဘၣ်. ပကဘၣ်မၤ ပကဘၣ်ဒုးနဲၣ်ပာ်ဖျါပယီၤ ပယီၤပှ့ၤ ကဘီယူၤတဘ့ၣ်ဝဲန့ၣ် ပကပှ့ၤတဘ့ၣ်တမ့ၢ်ဧါ, ပယီၤပှ့ၤ drone တဘ့ၣ် ပကပှ့ၤတဘ့ၣ်ဒီး ဘၣ်မၤယါန့ၣ် ဘၣ်ကွၢ်လိာ်သးဒ်န့ၣ် ပဝဲန့ၣ် ပယီၤပှ့ၤရုၢ်ရုၢ် ပယီၤအီၣ်တူၢ်အီၣ်ကလီ ပယီၤအီၣ်ကဘျံးအီၣ်ကဘျၣ် ပယီၤဆီၣ်သနံးထံဖိကီၢ်ဖိသ့ၣ်တဖၣ် ပယီၤဟ့ၣ်တၢ်ဆီၣ်သနံးလၢ အဝဲန့ၣ် ပခိၣ်ပနၢ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ်န့ၣ် ဟ့ၣ်ဒီးတၢ်ဆီၣ်သနံးလၢထံဖိကီၢ်ဖိ ဃ့တၢ်ခိတၢ်သွဲသ့ၣ်တဖၣ်န့ၣ် တၢ်ခိတၢ်သွဲက့ၤဘျီက့ၤတုၤလၢပယီၤမီၤစိရိၤန့ၣ် အခိၣ်သ့ၣ်ဒီးက့ၤတုၤဖဲဘျီဒီး အဝဲသ့ၣ်တဖၣ်ပှ့ၤဝဲဒၣ်ကန့ၣ် ပှ့ၤမၤဝဲတန့ၢ်ဘၣ်န့ၣ် အာဏာသိမ်း အာဏာမ့ၢ်တသိမ်းဘၣ်န့ၣ် အဝဲသ့ၣ်န့ၣ် ပှၤဟံၣ်ပှၤဃီန့ၣ် ဖျဲးသ့ခဲလၢာ်ခဲဆ့လီၤ. နီၢ်ကံၣ်ထီၣ်ဝဲဒၣ်ခဲလၢာ်ခဲဆ့ သုတၢ်လီၢ်အံၤန့ၣ်မ့ၢ်ကၠူကၠီၤ တ့ထီၣ်အဝဲပှၤဟးဒီပုၢ်လီၤ မၤလီၤပျီဝဲ ဆါလီၤဝဲဟီၣ်ခိၣ်ဝဲအံၤ တ့ထီၣ်တၢ် မၤဝဲဒ်န့ၣ် ပယီၤမီၤစိရိၤန့ၣ် မၤဝဲတၢ်အဝဲသ့ၣ်အိၣ်ဒီးစုကဝဲၤ ပယီၤမီၤစိရိၤ သ့ၣ်ညါဘၣ်တၢ်သိၣ်တၢ်သီ သ့ၣ်ညါလၢမၤသံတၢ်လီၤ ဒ်န့ၣ် ဒီပုၢ်ဝဲၢ် ပပှၤကလုာ်ကညီဖိ သုဒုးတၢ်ခဲခဲအနံၣ်ပှဲၤပှဲၤလါပှဲၤပှဲၤအံၤန့ၣ် သုဒုးတၢ်မးသုတသ့ၣ်ညါဧါ, သုတသ့ၣ်ညါသုဒုးတၢ်အခီပညီဒီး သုဒုးတၢ်ဘၣ်မတၤလဲၣ် ပာ်လီၤစုကဝဲၤခီ, သုမ့ၢ်ဒုးတၢ်ကံအံၤန့ၣ် အခီပညီတအိၣ်ဘၣ်. ပှၤလၢအသံတ့ၢ်သ့ၣ်တဖၣ်န့ၣ် ပဘၣ်သးကညီၤက့ၤအီၤ အံၤဒ်သိးပှၤထီၣ်ဝဲဒၣ်သီၣ်လဲၤထၣ်သုးကလၢၤ, ပှၤထီၣ်ဝဲဒၣ်မဲၢ်ခါတၢ်သုးကလၢၤ, ပှၤထီၣ်ဝဲဒၣ်သုးကလၢၤ တဖျၢၣ်ဘၣ်တဖျၢၣ်လၢအပူၤကွံာ် လၢသုးက့ဃု သုးက့နွံ သုးက့ခဲလၢာ်ပူၤန့ၣ် ပထံဖိကီၢ်ဖိပပှၤကလုာ်လၢအဟ့ၣ်လီၤအသးသမူသ့ၣ်တဖၣ်န့ၣ် သုဘၣ်ကွၢ်န့ၢ်ဒံးအမဲာ်သၣ်လၢစိၤဆၢကတီၢ်ခဲအံၤ, အဝဲန့ၣ်မးန့ၣ် တမ့ၢ်လၢထွံၣ်ဖးဝံကၠိကၠိဘၣ်, လၢထွံၣ်မိၢ်ဝံကၠိကၠိတမ့ၢ်ဘၣ်, လၢပစိၤဆၢကတီၢ်တကးဘၣ် လၢပဖိစိၤလံၤစိၤသ့ၣ်တဖၣ်န့ၣ် အသးတၢ်ဆါကတူၢ်ဘၣ်ဝဲဒ်အံၤလီၤ. တၢ်ခွဲးတၢ်ယာ်တၢ်သဘျ့မ့ၢ်တအိၣ်ထီၣ်လၢပပှၤကလုာ်ကျါဘၣ်န့ၣ် ပဝဲတဖုဒီးတဖုန့ၣ် ပဒုးနၤတၢ်ခီပညီတအိၣ်ဘၣ်. ဘၣ်မနုၤအဃိလဲၣ်, ပဒုးလီၤပသး, ပသးဟ့လီၤပသး, ပတတူၢ်လိာ်ပသးဘၣ်, ယတတူၢ်လိာ်ဘၣ်, ယတတူၢ်လိာ်ဘၣ်, နတတူၢ်လိာ်ဘၣ်. ပဒိၣ်အီမီၤအ့န့ၣ် အဝဲအတၢ်လီၢ်တၢ်ကျဲအိၣ်ပှဲၤက့ၤလဲၣ်, လၢအပူၤကွံာ်န့ၣ် တၢ်မနုၤမးတအိၣ်ဘၣ်. အဝဲမ့ၢ်တဲလိာ်သးဒီး အဝဲကအံၤ မ့ၢ်လၢပှၤမဲာ်ခိၣ်မဲာ်ညါန့ၣ် တဲဂ့ၤမး, လၢပှၤမဲာ်ခိၣ်မဲာ်ညါန့ၣ် မၤသးဒ်သိးဖိနၢ်လိၤ, မၤသးဒ်သိးပှၤလီၤယူၢ်အပာ်ကဲ, ကဲအဝဲန့ၣ် ပၣ်ဃုာ်ဝဲဒၣ်လၢတၢ်ရိၤဖှိၣ်ဃူဖိးကမံးတံာ်တဖုက့ၤ အဝဲတမ့ၢ်ဝဲဒၣ်စုကဝဲၤဘၣ်, စုကဝဲၤတၢ်ရိၤဖှိၣ်ဃူဖိးန့ၣ် ကဘၣ်မ့ၢ်ဒၣ်စုကဝဲၤခိၣ်နၢ်သၢ, ကဘၣ်မ့ၢ်သုးခိၣ်ကျၢၢ်သ့ၣ်တဖၣ်, ကဘၣ်မ့ၢ်သုးက့ခိၣ်သ့ၣ်တဖၣ်, ကဘၣ်မ့ၢ်သုးဒ့ခိၣ်သ့ၣ်တဖၣ်, ကဘၣ်မ့ၢ်သုးရ့ၣ်ခိၣ်သ့ၣ်တဖၣ် ပၣ်ဃုာ်ပၣ်ဂီၢ်ဝဲဒၣ်လၢ တၢ်ကတိၤဝဲဒၣ် စုကဝဲၤလွံၢ်ဖု တၢ်ဃူတၢ်ဖိး, အလဲၤပၣ်ဃုာ်လၢပဒိၣ်အီမီၤအ့ယါလီၤ. မ့ၢ်လဲၤပၣ်ဃုာ်လၢပဒိၣ်စွ့မီၤယါလီၤ. တဘၣ်ဃးလၢပၢပြး တဘၣ်ဃးလၢစုကဝဲၤတၢ်ဘၣ်ဂ့ၢ်ဂုာ်န့ၣ် ပဝဲကညီဖိစုကဝဲၤခိၣ်နၢ်အိၣ်လီၤ. သုးဂ့ၢ်ဝီခိၣ်ကျၢၢ်အိၣ်ဒီး မ့ၢ်ကန့ၣ်လဲၤပာ်လီၤ သုးဂ့ၢ်ဝီခိၣ်ကျၢၢ်ဘၣ်မနုၤလီၤ. ပာ်လီၤတဂ့ၤ သုးဂ့ၢ်ဝီခိၣ်ကျၢၢ်န့ၣ် တၢ်ဂ့ၢ်တၢ်ဝီမ့ၢ်ဟဲထီၣ်တမံၤလၢ်လၢ်န့ၣ် သုးဂ့ၢ်ဝီခိၣ်ကျၢၢ်ကဘၣ်ဖ့ၣ်ဆ့လီၤ. တဘၣ်ထီၣ်နီၤဆိလၢသုးခိၣ်ကျၢၢ်စိအိၣ်ဘၣ်. နၢ်ပၢၢ်ဧါ, သုးခိၣ်ကျၢၢ်ဂီၢ် သုးခိၣ်ကျၢၢ်ဂီၢ်ဂ့ၤ သုးခိၣ်ကျၢၢ် အဝဲန့ၣ် စ့ဝဲသ့လီၤ. သုးဂ့ၢ်ဝီခိၣ်ကျၢၢ်စ့ဝဲသ့လီၤ. အဃိန့ၣ်န့ၣ် နဆိကမိၣ်ကွၢ်မး ပဒိၣ်အမီၤအ့လဲၤပာ်နုာ်လၢပှၤကျါဝံၤန့ၣ်လဲၤလံ လၢ PC မ့ၢ်မၤတၢ်ရဲၣ်ကျဲၤ ပဒိၣ်အမီၤအ့လဲၤလံ, DKBA မ့ၢ်မၤတၢ်ရဲၣ်ကျဲၤ ပဒိၣ်အမီၤအ့ပာ်လံ, လၢ BGF မ့ၢ်မၤတၢ်ရဲၣ်ကျဲၤ ပဒိၣ်အမီၤအ့ပာ်လံ ပာ်ကိာ်ပူၤဒီး အဃိန့ၣ် ပဒိၣ်တအိၣ်လၢပဒိၣ်လီၢ်ဒီး ပဒိၣ်န့ၣ် ပကဘၣ်မၤကဲ ပကီၢ်ဆၣ်ဒီး ပလီၤစၢ် ပကဘၣ်မၤအါထီၣ်ပကီၢ်ဆၣ်ခံဘ့ၣ်, ကဲ ပကဘၣ်မၤအါထီၣ်ပကီၢ်ဆၣ်ခံဘ့ၣ်န့ၣ် ကဲ လၢကီၢ်ဆၣ်ခံဘ့ၣ်ပူၤန့ၣ် ကဲ သုးခိၣ်ကျၢၢ်သ့ၣ် သုကမၤအါထီၣ်သုသုးရ့ၣ်ယါ, လၢကီၢ်ဆၣ်တဘ့ၣ်တဘ့ၣ်ပူၤန့ၣ် မၤအါထီၣ်သုသုးရ့ၣ်ခံဘ့ၣ်သ့ ကဲ ပကလီၤစံယိယ့ ပကမၤအါထီၣ်သု ပကမၤတအိၣ်ဘၣ် နံၣ်ပှဲၤပှဲၤအံၤန့ၣ် ခိၣ်နၢ်သ့ၣ်တဖၣ်ပၢတၢ်န့ၣ် 15 နံၣ် 16 နံၣ် နံၣ် 20 ဘျဲၣ်လံ ပဒိၣ်အမီၤအ့ပၢတၢ်န့ၣ် အကီၢ်ဆၣ်အါထီၣ်ပှဲၤဘ့ၣ်လဲၣ်. နီၢ်နီၢ်န့ၣ် တနံၣ်န့ၣ် တဘ့ၣ်န့ၣ် ကီၢ်ဆၣ်န့ၣ် ကဘၣ်အါထီၣ်လၢ ခိၣ်နၢ်လၢပၢတၢ်သ့န့ၣ် ပကဘၣ်မၤအါထီၣ်ပဟီၣ်ခိၣ် ပကဘၣ်မၤအါထီၣ်ပပှၤကလုာ်အဟီၣ်ခိၣ်ကပံာ် ပကဘၣ်နီၢ်စံၣ်ပယီၤ ပကဘၣ်မၤလဲၢ်လီၤသ့ ပဒုးတၢ်တမ့ၢ်ဧါ. အဝဲသ့ၣ်ပာ်လီၤသးဒုးတၢ်အဃိန့ၣ် မၤလံဒုးလီၤန့ၣ် ဝဲပတၢ်ပဟီၣ်ခိၣ်န့ၣ်ဟဲက့ၤအ့ၣ်လီၤ, ပှၤဂၤဟီၣ်ခိၣ်န့ၣ်ဟဲက့ၤလဲၢ်ထီၣ် လီၤဒ်သိးထံအီၣ်တၢ်အဆၢကတီၢ်န့ၣ်လီၤ. အဃိန့ၣ် ပဒိၣ်အမီၤအ့အတၢ်ပာ်သူၣ်ပာ်သးဒီး ယတူၢ်လိာ်တသ့ဘၣ်. ဘၣ်မနုၤဃိလဲၣ်န့ၣ် ပကဲခိၣ်ကဲနၢ်တဂၤလံန့ၣ် ပှၤအါဂၤကွၢ်ပှၤ, နဲနမဲာ်ချံအိၣ်ခံတိၢ်နကွၢ်ပှၤလီၤ. ပှၤဟဲပှၤကွၢ်နၤမဲာ်ချံဖျၢၣ်လၢကကွဲၢ်, နဲနမဲာ်ချံခံဖျၢၣ်နကွၢ်တၢ်ဟီန့ၣ် တမ့ၢ်နကွၢ်တၢ်လၢလိၤလိၤလၢပှၤကလုာ်အတၢ်မိၣ်န့ၢ်သးလီဘၣ်. နကွၢ်လၢသုးခိၣ်ကျၢၢ်နၢၤဒါတဂၤအံၤ နကွၢ်တမုာ်ဘၣ်. နဃုဒီးတၢ်ကူတၢ်က့ၣ် တမ့ၢ်ထဲအဝဲတဂၤဘၣ်တကးဘၣ် ဟံၣ်ဖိဃီဖိဒီတမံၤန့ၣ် နကွၢ်တမုာ်ဘၣ်. အမၤဘၣ်နၤမတၤလဲၣ်, အမၤတံာ်တာ်နၤမတၤလဲၣ်, အဂုာ်ကျဲးစၢးမၤဟးဂီၤနၤမနုၤလဲၣ်န့ၣ် တဲလိာ်သးသ့ ပြဿနာလၢ ပုဂ္ဂိုလ်ရေး ပြဿနာန့ၣ် သုဒုးကဲထီၣ်က့ၤလၢထံရူၢ်ကီၢ်သဲးတၢ်ဂ့ၢ်ကီ, သုဒုးကဲထီၣ်က့ၤလၢစုကဝဲၤတၢ်ဂ့ၢ်ကီတသ့ဘၣ်. ပုဂ္ဂိုလ်ရေး ပြဿနာန့ၣ် သုဘၣ်စံးနီၣ်ဆိလၢမဲာ်သကိးမဲာ်လီၤ. မ့မ့ၢ်လၢ ပုဂ္ဂိုလ်ရေး န့ၣ် နီၢ်တဂၤတၢ်ဂ့ၢ်ကီလီၤ. အဝဲန့ၣ်သုစ့သကိးသ့ မ့ၢ်ဧါ. ပမၤကမၣ်လိာ်သးဒီပုၢ်ဝဲၢ်ဝံသးစူၤ သုမၤတသ့ သုစံၣ်ညီၣ်လိာ်သးတသ့ သုတဲလိာ်သးတသ့ သုသိၣ်လိာ်သးတသ့, သုအဲၣ်ဒိးပၢတၢ်ဒီးပၢလၢထံပၢလၢကီၢ်, တဲဒၣ်ဟီန့ၣ် လၢမူခိၣ်သ့ၣ်ခံ မူခိၣ်လီၤ မူခိၣ်ကဲထီၣ်ဟီၣ်ခိၣ်ကဲထီၣ်, အူတထံၣ်န့ၣ် မူလီၤပံာ်ဟီၣ်ခိၣ်လီၤပံာ် န့ၣ် ဘၣ်ဆၣ်သနာ်က့ သုကစၢ်ဒၣ်ဝဲသုမၤနၢၤအီၣ်လီၤသုသးန့ၣ် ပယီၤမီၤစိရိၤမးသုမၤတနၢၤဒီး အံၤပဒိၣ်အမီၤအ့ နသးဟ့ဝဲဒၣ်သုးခိၣ်ကျၢၢ်နၢၤဒါတၢ်ဂ့ၢ်မးလီၤ. ပတတူၢ်လိာ်ဘၣ် KTLA န့ၣ် နဲနကဲတဂၤလီၤ. နကဲပှၤကညီတမ့ၢ်ဒီး နမံၤတမ့ၢ်ပှၤကညီဒီး အဃိန့ၣ် ခိၣ်နၢ်သ့ၣ်တဖၣ်ဖိလံၤ လၢခံသုမ့ၢ်ဃုထၢထီၣ်ခိၣ်နၢ်လၢပှၤကညီန့ၣ် သုကဘၣ်ဃုထၢထီၣ်ပှၤကညီအိၣ်ထဲအမံၤန့ၣ် ဒ်သိးပဒိၣ်ကွဲးထူဝ့ဒူၣ်န့ၣ် ပနၢ်ပၢၢ်ဒံး ပဒိၣ်ဆၢဂ့ၤ တၢ်တဒူၣ်န့ၣ် ပဒိၣ်တၤဒိၣ်မူ တၢ်တဒူၣ်န့ၣ် သုးခိၣ်ကျၢၢ်နၢၤဒါ သုးခိၣ်ကျၢၢ်ဘီကၠီၣ်ဟဲ မ့မ့ၢ်လၢယီၤတၢၢ်ယီၤနံၤဒူၣ်န့ၣ် မၤလၢဂ့ၤမၤလၢပှၤကညီ မ့မ့ၢ်လၢလၢၢ်လါ သုးခိၣ်ကျၢၢ်လၢၢ်လါန့ၣ်န့ၣ် ကၠီၣ်ဖၠူးကၠီၣ်နံၤမး တၢ်ပှၤကညီကိးဝဲတလီၤလီၤ ကိးဝဲယီၤဖၠူးယီၤနံၤန့ၣ် နီၢ်နီၢ်န့ၣ် လၢညါက့ၤအဝဲသ့ၣ်တဖၣ်န့ၣ် လၢၢ်ဂီၤလၢၢ်ဝါဝဲတဲဝဲ မံၤလၢလၢၢ်လါ ကၠီၣ်ဖၠူးကၠီၣ်ဖၠူးကၠီၣ်နံၤ ပှၤကိးဝဲတမူနီၢ်ဘၣ် ပှၤကိးတလီၤ ပှၤကိးဝဲယီၤနံၤယီၤနံၤန့ၣ် မ့ၢ်ကိးလၢသုးခိၣ်ကျၢၢ်ဒိၣ်စိလၢၢ်လါန့ၣ် ကနၣ်မုာ်မး လၢၢ်ကဘၣ်လါကဘၣ်ဂ့ၤ အဒိယါန့ၣ် ပှၤကညီမံၤ တဘၣ်ဟးယုၢ်န့ၢ်သုမံၤလၢ မီၤအ့ မီၤဆိ တၢ်တဒူၣ်န့ၣ် မၤတဂ့ၤခွါ တၢ်ဝံၤအမံၤဒူၣ်န့ၣ် ဟဲပၢထီၣ်တန့ၢ်ဘၣ် မီၤအ့ မီၤဆိ အံၤကၢ်သိးအံၤ ပဒိၣ်အီၤမီၤအ့ မ့မ့ၢ်လၢပယီၤကျိာ်န့ၣ် ကနၣ်ဒ်အ့အ့ဒ်ဆိကမိၣ်သးခုခုမုာ်မုာ်အသိး မ့ၢ်လၢ ပဒိၣ်မီၤပူၤဟီမးကိးမံၤ မီၤအ့တမ့ၢ်ဘၣ် မီၤပူၤတၢ်ဂၤအံၤ အဃိန့ၣ် ပဒိၣ်မၤညံမီၤ တၢ်ဒူၣ်န့ၣ် မၤတဂ့ၤ ပှၤကညီမံၤတမ့ၢ်ဒီး အိၣ်ဖံးမၤဒီးလၢပဒိၣ်န့ၣ် ဆွ့မီၣ် တၢ်ဒူၣ်န့ၣ် လွဲၤလံ ယုၢ်က့ၤသုဖိသုမံၤ တဂၤတမံၤတဘၣ်မၤလၢလံာ်စီဆှံပူၤတဂ့ၤ မးသဲ မးကူး လူၤကၣ် ယိၤဟၣ် မၤတဂ့ၤ တၢ်တဒူၣ်န့ၣ် မိၤၡ့ 2 မိၤၡ့ 5 မိၤၡ့ မၤတဂ့ၤ ဘှံးဘှး တၢ်တဒူၣ်န့ၣ် မိၤၡ့လၢဟီၣ်ခိၣ်ချၢတဒူၣ်န့ၣ် ကဘၣ်ဆှၢပှၤဟီၣ်ခိၣ်မုၢ် အဝဲတဆှၢပှၤဟီၣ်ခိၣ်မုၢ် ဘၣ်ဆှၢခိၣ်ခံကရံးဒံးပာ် တမ့ၢ်တၢ်ဂ့ၤဘၣ် မ့ၢ်တၢ်ဂ့ၤဘၣ် ဖိသ့ၣ်လံၤသ့ၣ်နီၤ အဃိန့ၣ်န့ၣ် ပကၠီပဒိၣ်မၤအ့နီၤ နသးပှၢ်ထီၣ်လံ ဒီး တၢ်ကူၣ်ဘၣ်ကူၣ်သ့အိၣ်ပတီၢ်ဖးထီညါ လၢတၢ်ကူၣ်ဘၣ်ကူၣ်သ့ပတီၢ်ဖးထီဝဲအံၤန့ၣ် နကလဲၤခါလီၤကွံာ် နကလုၢ်ဖိတထံၣ်လဲၣ် နတတူၢ်လိာ် KTLA ဘၣ် ဒီးနသးဟ့ဝဲဒၣ်ပှၤတဂၤ ပုဂ္ဂိုလ်ရေး ပြဿနာ နသးဟ့ပှၤတဂၤအံၤန့ၣ် နဒုးရၤလီၤဝဲဒၣ်တၢ်သးဟ့အချံသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလၢ KTLA ဒီတဘ့ၣ်ဒီတဂီၢ် နအိၣ်တၢ်လီၢ် ကီၢ်ခိၣ်စီၤဘးအူကၠံစးထီၣ်ဝဲတၢ်ပၢၢ်ဆၢအခီၣ်သ့ၣ်ခီၣ်ဘိန့ၣ် မ့ၢ်ဒ်သိးလၢ ကီၢ်သူလ့ၤလၢပှၤကညီဖိအပၢဘၣ်ဝဲ အိၣ်ဘၣ်ဝဲ အစိာ်ဘၣ်ဝဲန့ၣ် ကအိၣ်ဘၣ်က့ၤဒီးနီၢ်ကစၢ်တၢ်ပၢလီၤသးခွဲးယာ် အဃိန့ၣ် ဒ်သိးနကဒိးန့ၢ်ဘၣ်နီၢ်ကစၢ်တၢ်ပၢလီၤသးခွဲးယာ်န့ၣ် နဘၣ်ဟံးထီၣ်စုကဝဲၤဒီး နဘၣ်တြီဆၢက့ၤဒုၣ်ဒါပယီၤမီၤစိရိၤ တမ့ၢ်ဧါ. အန့ၣ် ဖဆဖလ နဝတ နအဖ သ့ၣ်တဖၣ်န့ၣ်အစိၤ ဟဲလီၤတဆီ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 တုၤလီၤလၢပစိၤပဆၢကတီၢ်ခဲအံၤန့ၣ် ပပှၤကလုာ်သ့ၣ်တဖၣ်ဒုးတၢ်တန့ၢ်ဘၣ် ခီဖျိလၢခိၣ်နၢ်ဒ်သိးသုသ့ၣ်တဖၣ်အိၣ်အဃိန့ၣ် တၢ်သူၣ်က့ၣ်သးကါအိၣ်လၢသုပူၤ ပှၤမ့ၢ်တဲသု ပှၤမ့ၢ်သိၣ်သုန့ၣ် ပှၤသ့ၣ်တဖၣ်န့ၣ်ထံၣ်လၢအတၢ်ကမၣ် လၢပှၤတဲသု ပှၤတဲတြီတပါသု ပှၤကတိၤဟးဂီၤသု ဘၣ်ဆၣ်သုတၢ်ပာ်သူၣ်ပာ်သးဟီဒီး ပှၤတသ့ၣ်ညါဘၣ်. ပပှၤကညီဖိန့ၣ် ပမ့ၢ်မၤကမၣ်လိာ်သး ပတဘၣ်ကွၢ်လိာ်သးဘၣ်နီၤ. ပဝဲပှၤကညီဖိန့ၣ် ကွၢ်သးတဘျီဘျီ ကီၤလီၤတၢၢ်ကီၤလီၤဝါသ့ၣ်တဖၣ်န့ၣ် သ့ၣ်တဖၣ်န့ၣ် ကၠီၣ်တဲၣ်တဒူၣ်န့ၣ် တကွၢ်လိာ်သးဘၣ် အဲၣ်ထံၣ်လိာ်သး ဟးနိးစဲးလိာ်သး ဟ့ၣ်စုကွၢ်မဲာ်လိာ်သး မၤသ့ၣ်ညါလိာ်သး န့ၣ် မ့ၢ်ပှၤကညီန့ၣ် အိၣ်လၢတၢ်လီၢ်ခံန့ၣ် သ့ခီၣ်တံၢ်ဝါခီၣ်တံၢ် ပျံၤတၢ်ရၣ်မၤတဂ့ၤ ဒီးလဲၤတၢ်ဆိလၢပမဲာ်ညါ ပျဲဆိပှၤကညီ အဃိန့ၣ် နမ့ၢ်အိၣ်လၢပှၤလီၢ်ခံ နတၢ်ဆိကမိၣ်မ့ၢ်စဲးခံန့ၣ် နဘၣ်အိၣ်လၢပှၤလီၢ်ခံ တၢ်ဂ့ၢ်ဝဲန့ၣ် ခီဖျိလၢနတၢ်ဆိကမိၣ်စဲးခံဒီး ပဝဲကွၢ်လၢဖုဝါခိၣ်မး အဝဲလဲၤလၢပှၤမဲာ်ညါန့ၣ် တရၣ်ထီၣ်သးထံၣ်အီၤန့ၣ် အဆံးခါန့ၣ် မၤထီၣ်ဝဲဖးဖးဖးလဲၤလၢမဲာ်ညါ ပျဲကျဲ ပဘၣ်လဲၤလၢမဲာ်ညါ ဘၣ်တိကျဲ ထံဖိကီၢ်ဖိအဝဲန့ၣ်န့ၣ် လဲၤဒုးတၢ်လီၤ. ဘၣ်မ့ၢ်ညါန့ၣ် ခိၣ်နၢ်သးဒူ ပဝဲပှၤကညီဖိဒီး ဟူထီၣ်တလီၢ်ခံတလီၢ်ခံ မ့ၢ်လၢအီၣ်လိာ်သးတဒူၣ်ဒီးအံၤ ကၢ်သးကဒိၣ်အီၣ်မီၤအ့ဒူၣ်အံၤ အီၣ်လဲၤလိာ်ဒၣ် သုးခိၣ်ကျၢၢ်နၢၤဒါဒီး ပကွၢ်ပသးကညီၤက့ၤ လၢပဝဲပကွၢ်ပသးကညီၤ ပတဲဒၣ်န့ၣ် တမ့ၢ်လၢပသးကညီၤဝဲဒၣ်တၢ်ကရၢကရိ တၢ်ဖံးတၢ်မၤ တမ့ၢ်ဘၣ်. အနီၢ်ကစၢ်ဒၣ်ဝဲန့ၣ် ပပာ်ဒ်သိးဒီပုၢ်ဝဲၢ်တံၢ်နီၢ် ပသ့ၣ်ညါဘၣ်အီၤ ပပာ်ကဲဘၣ်အီၤ ဒ်သိးပဒီပုၢ်ဝဲၢ်လီၤ. အဃိန့ၣ် သုတဲကတိၤတရီတပါန့ၣ် ပကွၢ်တမုာ်က့ဘၣ်. သုကတိၤတရီတပါဒ်န့ၣ် ဘၣ်ပှၤတမုာ်က့ဘၣ်. မ့မ့ၢ်ဘၣ်တၢ်မ့ၢ်တၢ်တီတလိၣ်ဘၣ်မး. မ့မ့ၢ်တၢ်မ့ၢ်တၢ်တီန့ၣ် သုသိၣ်လိာ်သးသ့လီၤ. တၢ်မ့ၢ်တၢ်တီန့ၣ် သုးခိၣ်ကျၢၢ်နၢၤဒါတူၢ်လိာ်ဝဲသ့လီၤ. အဝဲနာ်က့မ့ၢ်ပှၤအဲၣ်ထူအဲၣ်ယွၤ ဘါထုကဖၣ်လဲၤဘျၢတၢ်ဒီး ဘါထုကဖၣ်သ့ဒီး အီသရၣ်သ့ဒီး သးဝံၣ်တၢ်သ့ ဒ့တနၢ်သ့ဒီး ဒ့ကံထါသ့ဒီး ကၠီၤဒၤဝံးတဂၤဒီး ကၠီၤဒၤဝံးမ့ၢ်ပှၤကွၢ်သိလၢမုၢ်နၤ အဝဲဒၣ်ဒ့တနၢ်သ့န့ၣ် သီၣ်မုာ်မး အဝဲဒၣ်ဒ့တနၢ်သ့န့ၣ် သီၣ်တယုၢ်ဒီးသီၣ်တကဝၤတဝဲဒၣ် ကွၢ်သိဖိအဆၣ် ဒုးအီၣ်သိဖိအဆၣ်န့ၣ် တယာ်ထီၣ်ဝဲလၢသ့ၣ်ခံန့ၣ် ခီမုၢ်နံၤခီမုၢ်နၤလီၤ. အဃိန့ၣ် သုးခိၣ်ကျၢၢ်နၢၤဒါန့ၣ် ပမ့ၢ်တဲတၢ်ကတိၤလၢန့ၣ် ပှၤဒူ ပှၤဒူလၢမနုၤလဲၣ် နကနၣ်လၢမံၤန့ၣ် နၢၤဒါန့ၣ် နကဘၣ်နၢၤဒုၣ်နၢၤဒါဝဲန့ၣ် တမ့ၢ်လၢဒါနၢၤဘၣ်. အဃိန့ၣ် မံၤန့ၣ် မိၢ်ပၢ်ယုၢ်န့ၣ်မံၤန့ၣ် လီၤတံၢ်လီၤဆဲးလီၤ. အဃိန့ၣ် ကဘၣ်နၢၤဒုၣ်နၢၤဒါလီၤ. အဝဲမံၤန့ၣ် တမ့ၢ်လၢနၢၤပှၤကလုာ်ဘၣ်, ဆီၣ်ဘံၣ်ဆီၣ်ဘၢပှၤကလုာ်ဘၣ်, သ့ၣ်ညါဝဲလံၤတက့ၢ်လီၤ, ဘါယွၤသ့လီၤ. အဃိန့ၣ် သုမ့ၢ်တဲလိာ်သးတၢ်ဘူၣ်တၢ်ဘါ ပဝဲပှၤကညီတကလုာ်န့ၣ် နမ့ၢ်ကွၢ်လၢ ဒ်သိးပတဲလံ သုဝဲ ပဖိပလံၤမ့ၢ်ဂ့ၤ ပပှၤကလုာ်တနီၤန့ၣ် ကနၢ်ဟူဝဲလၢပတဲကဒါက့ၤကအိၣ်ဝဲ ဘၣ်ဆၣ်သနာ်က့တနီၤလၢအဖးလံာ်ဖးလဲၢ်သ့ၣ်တဖၣ်ဒီး ပတဲဒၣ်ဒ်အံၤဒီး သ့ၣ်ညါဝဲတဘျီဃီလီၤ. ဘၣ်မနုၤဃိလဲၣ် ကသ့ၣ်ညါဝဲလၢပဖးစ့ၢ်ကီးတၢ်ပၢၢ်ဆၢလံလီၤ. အဝဲသ့ၣ်တဖၣ်နာ်က့ကဖးဝဲလီၤ, ကနၢ်ပၢၢ်ဝဲတနီၤလီၤ. အဃိန့ၣ်ဒီး ပဝဲကညီဖိတၢ်ပၢၢ်ဆၢစးထီၣ်သးဒီး ပပှၤကညီဖိအတၢ်လီၤမုၢ်လီၤဖးဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါ အဝဲန့ၣ်န့ၣ် ဒီပုၢ်ဝဲၢ်လီၤတံၢ်လီၤဆဲးတၢ်ဘူၣ်တၢ်ဘါ. အဃိန့ၣ် ခဲကဲပယီၤန့ၣ် ဂဲၤပှၤ ခဲကဲန့ၣ် တၢ်ဘူၣ်တၢ်ဘါတၢတဘျီလံနီၤ, တၢတဘျီန့ၣ်လၢ 95 ဂဲၤပှၤ အံၤခဲကတယံာ်ဘၣ် ပမ့ၢ်တကနၣ်တၢ်ဘၣ် ခဲ KNU မ့ၢ်တလဲၤဆဲးလီၤစုမုၢ်ကျၢၢ်ဘၣ် ကမၤဝဲလီၤ ကဟးပျးဝဲလီၤဒီး ကထုးထီၣ်ပျးဝဲ မ့ၢ်အီစၢ်ဆူၣ်က့န့ၣ် တဘျီဘျီဧါ မ့ၢ်မၤကိၢ်ကွံာ်ထီၣ်ဝဲပှၤသးဒ်သိးပှၤတကလဲၤဝဲဒၣ်တံၤတုၤညၣ်ထံန့ၣ်, တၢ်လၢညၣ်ထံန့ၣ် တဒ်သိးညၣ်အဂၤဘၣ်, တဒ်သိးညၣ်ဂုၢ်ဘၣ်, တဒ်သိးညၣ်အိဘၣ်, တဒ်သိးညၣ်လံၣ်ဘၣ်, တဒ်သိးညၣ်တၢၢ်ဘၣ်, တဒ်သိးဘီပလူဘၣ်. ညၣ်ထံန့ၣ် အဝဲအိၣ်လၢထံလာ်န့ၣ် အဝဲဆါမး ညၣ်ဒူၣ်န့ၣ် နဘၣ်ကလံၤန့ၣ်လီၤ. တၢ်အီၣ်မ့ၢ်တုၤလၢမဲာ်ညါ နမၤဟူးယၢ်ခီယၢ်ပာ်ယၤ အဝဲတသ့ၣ်ညါဘၣ် နမၤဘၢထီၣ်ကလဲာ် နယူၢ်အီၤဒ်သိးညၣ်ထံန့ၣ် လၢပနီၢ်ဆံးခါလံၤလံၤ ပဟးယူၢ်အီၣ်ညၣ်ထံကျၢၤလဲၣ် မုၢ်ယူၢ်ကျိ သူမှဲကျိ ပသ့ၣ်ညါသ့ၣ်ညၣ်ထံဂ့ၤမ့ၢ်ဧါ. အဝဲကလံၤဝဲယၢ်ခီယၢ်ခီတုၤလၢ ယူၢ်လီၤဝဲဘျီန့ၣ် တၢ်လၢညၣ်ထံယူၢ်လီၤဘျီန့ၣ် အဝဲတယူၢ်လီၤဝဲတၢ်ကိၢ်ဘ့ၣ်ဘၣ်လၢ ကိာ်ပူၤလၢကနံလီၤ ကဲမုၢ်ခါလီၤဝဲန့ၣ်. အဃိန့ၣ် ပယီၤခဲမၤဝဲညၣ်ယၤန့ၣ် ယူၢ်ဝဲယၢ်ခီယၢ်ပာ် ယၢ်ခီယၢ်ပာ် မၤဝဲယၢ်ဒ်သိးလၢ ကယူၢ်ဝဲဆံးလဲၣ် ဒ်သိးညၣ်ထံဒံးဘိစါပလဲၤစါန့ၣ် မ့ၢ်ယူၢ်ဝဲန့ၣ် ကဘၣ်လီၤထံန့ၣ် ဘၣ်ဒီဒူၣ်လံ ဘၣ်ဒီဒူၣ်လံ. အဃိန့ၣ်န့ၣ် ပဒိၣ်အမီၤအ့ဧၢ, ပကဲခိၣ်ကဲနၢ်လၢကီၢ်ရ့ၣ်ဒီတဘ့ၣ်, မ့ၢ်ကီၢ်ရ့ၣ်တဘ့ၣ်လၢအလဲၤအကဝး သုးက့နွံန့ၣ် မ့ၢ်ကီၢ်ရ့ၣ်တဘ့ၣ်လၢဖးလဲၤဖးထီန့ၢ်ပၢဘၣ်ဝဲပီၣ်လဲၣ်တက့ၢ်, လီၤတုၤလၢဖးအါလၢ ဇွဲကဘ့ၤလၢ န့ၣ်ပာ်န့ၣ်သုးက့နွံခဲလၢာ်ယၤတဒူၣ်န့ၣ်. အဃိန့ၣ်န့ၣ် ပဆိကမိၣ်ထီၣ်က့ၤ ပှၤကလုာ်ခိၣ်နၢ်တၢ်ပာ်သူၣ်ပာ်သးမ့ၢ်အိၣ်ဒ်သိးသုဒီးသုမၤတၢ်ပၢၢ်ဆၢပှဲၤအံၤဒီး အဂ့ၤကတၢၢ်လၢပာ်လီၤကွံာ် သုတၢ်ဖံးတၢ်မၤစၢဘိဘီထွဲဘိ အပျုၤဖိဒိၣ်ဘၣ်, မၤမ့ၢ်မၤအၢယၤ, ယကမၤအီၣ်က့ၤလၢမုၢ်ကျိၤဝဲၤကွာ်လီၤ. ယမၤတၢ်ပၢၢ်ဆၢပှဲၤလံ အသူဒိၣ်အသးဒိၣ်ယဘၣ်လၢပှၤကလုာ်အဂီၢ် ပှၤတဲဆါယၤလၢဒီယုၢ်လီၤ. အဃိန့ၣ် ပမ့ၢ်နၢ်ဟူယၤန့ၣ် ပာ်လီၤကွံာ်, ပာ်လီၤကွံာ် သုတၢ်ပၢၢ်ဆၢသ့ၣ်တဖၣ်န့ၣ် ဘၣ်မနုၤဃိလဲၣ် ပသ့ၣ်ညါလၢသုမ့ၢ်လဲၤဆူမဲာ်ညါနာ်က့န့ၣ် တမ့ၢ်လၢပပှၤကလုာ်တၢ်မိၣ်န့ၢ်သးလီကန့ၢ်ဘၣ်, ဒီးတၢ်ထဲသိးတုၤသိးတန့ၢ်ဘၣ်, အိၣ်ဒၣ်ထဲတၢ်လီၤမုၢ်လီၤဖးဒီးတၢ်သံတၢ်ပှၢ်ကအိၣ် ခီဖျိလၢသုဝဲသုခိၣ်နၢ် သုတၢ်ပာ်သူၣ်ပာ်သးအအၢအသီဒ်အံၤသ့ၣ်တဖၣ်အဃိန့ၣ်လီၤ. အဃိန့ၣ် ဝံသးစူၤဒီး ဆိကမိၣ်ထီၣ်က့ၤလၢပတဲဒၣ်ဝဲအံၤ ဆိကမိၣ်ထီၣ်က့ၤအလီၤတံၢ်လီၤဆဲး, ပတဲဒၣ်မ့ၢ်ကမၣ်ဟီန့ၣ် ပဃ့ဝံသးစူၤသုလီၤ. ပတဲဒၣ်မ့ၢ်ဘၣ်ဟီန့ၣ် ဝံသးစူၤတူၢ်လိာ်ဒီးဘှီက့ၤ တၢ်ပၢၢ်ဆၢအနံၣ်ယံာ်လါယံာ် ခီဖျိလၢသုတၢ်ပာ်သူၣ်ပာ်သးသ့ၣ်တဖၣ်အဃိ, သုတၢ်အိၣ်မူဒ်အံၤအဃိ, ခီဖျိလၢသုတၢ်လဲၤသကိးက့ၤသကိးဒ်အံၤသ့ၣ်တဖၣ်, ဒီးသုတၢ်သူၣ်ဟ့သးဟ့လိာ်သးဒ်အံၤအဃိန့ၣ် ပတၢ်ပၢၢ်ဆၢတန့ၢ်ဘၣ်. ပဒီပုၢ်ဝဲၢ်ပကဘၣ်အဲၣ်လီၤပသးလီၤ. လၢညါကသုးခိၣ်ကျၢၢ်စိရိၤစီၤဘိးမၠးအိၣ်မူန့ၣ်ခါန့ၣ် နတသီၣ်တသဲမးန့ၣ် ဖဲအဃိကကဲဂဲၤကဲဒီး နမၤကွၢ်သ့ပ့ၤန့ၣ်ဆၢကတီၢ်, မ့ၢ်အသုပာ်လီၤသးလၢသုသ့သုဘၣ်ရၤလဲၣ်, သုးခိၣ်ကျၢၢ်နၢၤဒါမၤ, သုးခိၣ်ကျၢၢ်ဘိးမၠးမၤကမၣ်တဲလၢဖဲန့ၣ်ဆၢကတီၢ်, ဘၣ်လီၤသုတတဲ, ဘၣ်လီၤသုတသးဟ့, ဘၣ်လီၤသုတကူၣ်သံအီၤ, မၤကွၢ်ဖဲန့ၣ်ဆၢကတီၢ်, သုပျံၤအီၤ သုပာ်ကဲအီၤကိးဂၤဒဲးလီၤဒဲး, သုမၤတဘူၣ်သုဟူးတဘူၣ်နီတစဲးလီၤဘၣ်. ဖဲနံၣ် 10 20 မးအံၤန့ၣ်, သုကအဲၣ်ဒိးဆီၣ်သနံးပှၤတဂၤ, သုအဲၣ်ဒိးဆီၣ်တံၢ်ပှၤတဂၤ, သုအဲၣ်ဒိးဆီၣ်ဖျိးပှၤတဂၤအံၤ လ့ၤတက့ၤလၢတဘၣ်မၤတၢ်ပၢၢ်ဆၢနီတစဲးလၢၤဘၣ်. သုအဲၣ်ဒိးလီၤကီလၢမၤဝဲဒ်န့ၣ်, အဝဲသ့ၣ်တဖၣ်န့ၣ် ပှၤဆှၢတၢ်ပၢၢ်ဆၢ ပှၤလၢပၢတၢ် ပှၤလၢမၤဂၢၢ်မၤကျၢၤက့ၤတၢ် သုဘၣ်ကွၢ်တၢ်ဘျုးတၢ်ဖှိၣ်လၢအပၢ်သုးခိၣ်ကျၢၢ်ဘိးမၠးမၤဝဲန့ၣ်, ခီဖျိလၢသုးခိၣ်ကျၢၢ်ဘိးမၠးအဃိန့ၣ် ကီၢ်ကၠီၣ်တဲၣ်န့ၣ် နာ်န့ၢ်ဝဲဒၣ်ပဝဲပှၤကညီဖိ, ပအိၣ်ဘၣ်လၢဒဲကဝီၤပူၤသ့ၣ်တဖၣ်အံၤ ခီဖျိလၢခိၣ်နၢ်သ့ၣ်တဖၣ်အဃိ, သုးခိၣ်ကျၢၢ်ဘိးမၠးနာ်က့တဲဝဲလီၤ ဒီးတၢ်ဂ့ၢ်ဝဲအံၤန့ၣ် နီၢ်နီၢ်န့ၣ် ပှၤကညီဖိန့ၣ် တဟဲဘၣ်လၢကီၢ်ချၢဘၣ်. ပှၤကညီဖိတဟဲဘၣ်ဘၣ် ခီဖျိလၢမနုၤလဲၣ်, တဲဝဲလၢ okay မ့ၢ်တဲန့ၣ်ဟီဒီး 2001 2002 ဒ်, မ့ၢ်လၢဘီမုၢ်စၢဖှိၣ်ကရၢလဲၤသံကွၢ်ဝဲဘိးမၠးလီၤ. ထံၣ်သးတၢ်ဂ့ၢ်တၢ်ကျိၤအိၣ်ခဲလၢာ်ခဲဆ့နီၤ ဒီပုၢ်ဝဲၢ် ပဟဲလၢထံချၢကီၢ်ချၢန့ၣ် ဘီမုၢ်စၢဖှိၣ်ကရၢလဲၤသံကွၢ်ဝဲဒၣ်သုးခိၣ်ကျၢၢ်ဘိးမၠးလၢ နအုၣ်ကီၤနပှၤကလုာ်ကန့ၢ်ဧါ, နအုၣ်ကီၤမ့ၢ်န့ၢ်မးဒီး အဝဲန့ၣ် နပျဲက့ၤအီၤ သုးခိၣ်ကျၢၢ်ဘိးမၠးအုၣ်ကီၤဝဲကန့ၢ်ဧါ တန့ၢ်ဘၣ်. ဖဲန့ၣ် 2000 ကလဲၤတဲ, 2004 သုးခိၣ်ကျၢၢ်ဘိးမၠးလဲၤတဲ သးကလဲၤလၢခ့ညိန့ၣ် သးကဟဲက့ၤန့ၣ် ခီပညီကဘၣ်လီၤဘၣ်စး, 2004 ဟဲက့ၤတဘၣ်ဂီၢ်ဘၣ်ဒိ တၢ်ဂ့ၢ်တၢ်ကျိၤကဲထီၣ် okay မ့ၢ်ကဲဒ်တကဲထီၣ်လၢၤဘၣ်. ဘီမုၢ်စၢဖှိၣ်ကရၢတဲဝဲ မ့ၢ်ကဲန့ၣ် နဖိနလံၤသ့ၣ်တဖၣ်ဒ်ပကဆှၢထံချၢကီၢ်ချၢလီၤ. ပကမၢဝဲဒၣ်ထံကီၢ်သ့ၣ်တဘ့ၣ်ဘၣ်တဘ့ၣ်လၢအိးထီၣ်ဝဲဒၣ်ကျဲ, ပှၤလၢအဲၣ်ဒိးလဲၤသ့ၣ်တဖၣ်ဒီး ထံကီၢ်လၢကတူၢ်လိာ်ဝဲသ့ၣ်တဖၣ်န့ၣ် လဲၤဒ်ဝဲဖဲန့ၣ်, 2005 န့ၣ် ဘၣ်တၢ်စးထီၣ်ရဲၣ်ကျဲၤ ဘၣ်တၢ်စးထီၣ်ထၢဝဲဒၣ် ပှၤလၢကဟဲလၢထံချၢကီၢ်ချၢသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သုးခိၣ်ကျၢၢ်ဘိးမၠးအိၣ်မူဒံးဆၢကတီၢ်န့ၣ်မၤဝဲ, ထံၣ်ဝဲဒၣ်လၢပပှၤကလုာ်ဝဲန့ၣ် လီၤတံၢ်လီၤဆဲးလီၤ ပက့ၤလၢတပၤတသ့ဘၣ်. ကဲသံလံ, သုးခိၣ်ကျၢၢ်ဘိးမၠးသံလံ, အသံဝဲန့ၣ် အခီပညီ အတၢ်အမူအယၤသ့ၣ်တဖၣ် ခီပညီကဲခိၣ်ကဲနၢ်ဒီတကးဒီး အဖိခွါတဂၤဒီး ကဘၣ်ပၢဒၣ်ဝဲသုးတက့ဖိ, အသုးက့ကဘၣ်အိၣ်ဝဲတဘ့ၣ်ယုၢ်သုးတမ့ၢ်အတၢ်သုးခိၣ်ကျၢၢ်ဒီတဂၤဒီး န့ၣ်သုဝဲသုပၢဒၣ်န့ၣ် လီၤဒ်သိးတဲနၤမ့ၢ်အီၤလဲၤပၢဒၣ်န့ၣ်, ပှၤလၢမၤန့ၢ်က့ၤကီၢ်ပယီၤတၢ်သဘျ့လၢ ဗိုလ်ချုပ်အောင်ဆန်း သံလံ, နာ်က့အဖိမုၣ်န့ၣ် ပာ်ဃာ်ဝဲတၢ်ဒုးကးပူၤဆီၣ်သနံးဝဲန့ၣ် သုတၢ်န့ၣ်တခါဃီလီၤ တခါဃီလီၤဝဲန့ၣ်, အသုကဲထီၣ်အနၢ်စ့ၢ်စ့ၢ်ကီးလီၤ ဒီပုၢ်ဝဲၢ်ခိၣ်နၢ်သ့ၣ်တဖၣ်ဧၢ ဒီပုၢ်ပကိးလီၤသးလၢန့ၣ် ပကိးသးမၤတၢ်ပၢၢ်ဆၢ, တနီၤတဲဆါသုးခိၣ်ကျၢၢ်နၢၤဒါတဲဝဲသးကဲကီၢ်သူလ့ၤ လဲၤခးန့ၢ်သုးကလၢၤဘၣ်ဖျၢၣ်လဲၣ် တၢ်ခါန့ၣ်တဘၣ်ဃးပှၤဘၣ်. အတဘၣ်ဃးလၢသုးကလၢၤ ကတဲသး ယကဲကီၢ်သူလ့ၤ ယကဘၣ်လဲၤခးန့ၢ်သုးကလၢၤ တမ့ၢ်အၢၣ်လီၤသးဒီး ခီပညီတၢ်ရဲၣ်တၢ်ကျဲၤလၢ ပကဘၣ်မၤဝံၤမၤတဲာ်က့ၤတၢ်သ့ၣ်တဖၣ်လၢကဘၣ်အိၣ်တ့ၢ်ဒံး ခီပညီကဘၣ်အိၣ်ဘၣ်စၢၤလၢ တၢ်ကတဲာ်ကတီၤပာ်စၢၤသး တလးမူးပိာ်မုၣ်အဂၤ 10 န့ၣ် သုကနၢ်ဟူဘၣ်က့ၤသ့မ့ၢ်ဧါ, အဝဲယဲၢ်ဂၤန့ၣ် လဲၤလၢဖၠါပူၤလၢမုၢ်ဆါခီန့ၣ် လဲၤပှ့ၤပာ်ဝဲသိ, လဲၤပှ့ၤပာ်ဝဲသိလၢမုၢ်နၤခီအဂီၢ် သ့ၣ်ညါဝဲလံတက့ၢ် မုၢ်နၤခီသိမ့ၢ်တဟဲဘၣ်ဒီး တလးမူးပိာ်ခွါမ့ၢ်ဟဲဒီး အဝဲခွါဒီး ခွါမုၣ်တဲဝဲ ပှၤတအိးထီၣ်နၤဆဲးဘၣ် ဘျီဒ်ဒီး လဲၤပှ့ၤပာ်ဝဲသိမုၢ်ဆါခီ ဟဲက့ၤ မ့ၢ်လၢသကိးမုၢ်ယဲၢ် ဘၣ်နမံၤဘၣ်ခဲမနၤ ပလဲၤပှ့ၤအံၤစ့လီၤ. နမ့ၢ်အိၣ်ဒၢသိတအိၣ်ဘၣ်န့ၣ် ဘၣ်ကတီၤပာ်လၢမုၢ်ဆါခီသ့, မ့ၢ်ဧါ, ဘၣ်လၢတဟဲဘၣ်သ့ တဲဝဲဒၣ်ဟိဘံ မုၢ်နၤခီတလးမူးပိာ်ခွါဟဲ ခွါမုၣ်မၤယၤမုၢ်ဒၢသိမး ပှၤတသ့ၣ်ညါနၤဘၣ်. အဃိန့ၣ် သုးခိၣ်ကျၢၢ်နၢၤဒါအိၣ်ကတဲာ်ကတီၤပာ်စၢၤဝဲဒၣ် ကီၢ်သူလ့ၤတၢ်ဂီၤ, ကီၢ်သူလ့ၤပဒိၣ် ကီၢ်သူလ့ၤထံကီၢ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ် နာ်က့တၢ်သ့ၣ်တဖၣ်အံၤအမၤဝဲန့ၣ် ပဝဲပတၢ်ဟ့ၣ်ကူၣ်တပာ်ဘၣ်, ပတၢ်ဆၢတဲာ်တပာ်နီတမံၤဘၣ်, ပတသ့ၣ်ညါဘၣ်. မ့ၢ်မနုၤအဃိလဲၣ် ဝဲပှၤအိၣ်လၢပတဲတၢ်လီၤ, ပတဲတၢ်ဒ်အံၤလီၤ နာ်က့ပှၤတဃုထၢပှၤလၢတၢ်နီတမံၤဘၣ်. သုဝဲသုဆိကမိၣ်လၢ ပှၤဃုထၢပှၤအါ ပှၤတဂၤတဲဒၣ်န့ၣ် KTLA ဃုထၢဒီးခိၣ်နၢ်, KTLA အခိၣ်နၢ်အိၣ်ဖှိၣ်သ့ၣ်တဖၣ်န့ၣ် တတဲပှၤနီတမံၤ ပတကျၢၤဘၣ်. နာ်က့ပတဲအီၤလၢသုမ့ၢ်မၤတၢ်အိၣ်ဖှိၣ် သုမ့ၢ်မၤတမံၤလၢ်လၢ်န့ၣ် ခိၣ်နၢ်သ့ၣ်တဖၣ်န့ၣ် မၤဖျိဖျိဖျါဖျါဃီ မၤလိၤလိၤဘျၢဘျၢဃီ ပှၤကညီန့ၣ် သံကွၢ်သံဒိးသးလိၤလိၤဘျၢဘျၢယဲန့ၣ် နာ်က့ကဲသိးအသ့ၣ်တဖၣ်တၢ်ဖံးတၢ်မၤလၢဆိလီၤဝဲပာ်လီၤဝဲတၢ်ဘျၢခိၣ်သ့ၣ်တဖၣ်ဒီး ပတသ့ၣ်ညါဘၣ်မး. အဃိန့ၣ် သုးခိၣ်ကျၢၢ်နၢၤဒါနာ်က့ကစၢ်တဲဝဲဒ်ဒီး တမ့ၢ်လၢသးဝဲသးကပၢကီၢ်သူလ့ၤလီၤစိၤတမ့ၢ်ဒီး ဒုးသ့ၣ်နီၣ်ထီၣ်က့ၤ ဒုးဖုသ့ၣ်နီၣ်ထီၣ်က့ၤ မၤမူထီၣ်က့ၤ မၤသီထီၣ်က့ၤဝဲဒၣ် တၢ်ဒၢတဖျၢၣ်အံၤ ထး ထးတဖျၢၣ်အံၤ တၢ်လၢထးန့ၣ် အဝဲဂ့ၤလီၤ. ကထီၣ်အ့ၣ်တကဲန့ၣ် ဝဲနထူဘျီဒီး နခးပျီထီၣ်က့ၤ နမၤသီထီၣ်က့ၤန့ၣ် နက့ၤဆါလီၤထးလီၤထးလီၤ အပှ့ၤန့ၣ်ပှ့ၤလီၤ စ့ဒီးစ့လီၤ ထူဒီးထူလီၤ အဝဲန့ၣ်အပှ့ၤအိၣ်ခဲလၢာ်လီၤ. ထးနာ်က့ပှ့ၤအိၣ်လီၤ. အဃိန့ၣ်န့ၣ် ပဒုးဒၣ်ပမၤတၢ်ပၢၢ်ဆၢ အနံၣ်ပှဲၤပှဲၤန့ၣ် နသးဟ့လီၤတၢ်ဒ်အံၤ အဃိန့ၣ် တၢ်ဝဲ တၢ်စံးဆၢကန့ၢ်ဧါ. သုဝဲသုခိးသးဟ့လီၤသး သုမၢလၢထံဖိကီၢ်ဖိန့ၣ် သုဘါထုကဖၣ်လၢသုဂီၢ်, ဘါထုကဖၣ် ဘါထုကဖၣ်မိၢ်သ့ၣ်တဖၣ် ဘါထုကဖၣ်မိၢ်သ့ၣ်တဖၣ်န့ၣ် လဲၤပူၤကွံာ်ဟီၣ်ခိၣ်, ပၢ်သ့ၣ်တဖၣ် ဘါထုကဖၣ် ပၢ်သ့ၣ်တဖၣ်လဲၤပူၤကွံာ်ဟီၣ်ခိၣ်, ပိာ်မုၣ်ပိာ်မၢၤသ့ၣ်တဖၣ် ပိာ်ခွါသ့ၣ်တဖၣ်လဲၤပူၤကွံာ်ဟီၣ်ခိၣ်, ဘါထုကဖၣ် သုဝဲသုတၢ်အိၣ်မူသုတဆီတလဲဘၣ်. သုတၢ်သုးက့ပဝးသ့ၣ်တဖၣ်န့ၣ် သုပ့ၤဃာ်တၢ်ဆိၣ်ဂ့ၤအကျဲအဃိန့ၣ်န့ၣ် တၢ်ထုကဖၣ်သ့ၣ်တဖၣ်န့ၣ် ကစၢ်ယွၤဒိကနၣ်နာ်က့န့ၣ် သုဝဲ ကစၢ်ယွၤကဘၣ်လဲၤလူလီၤဖဲလဲၣ် တၢ်တခါအံၤ လူလီၤတသ့. ခီဖျိမနုၤလဲၣ် သုတဒိကနၣ်ယၤကစၢ်ယွၤကလုၢ်, သုတဲသုအဲၣ်, သုအဲၣ်, သုအဲၣ်ကစၢ်ယွၤ, သုအဲၣ်ကစၢ်ယွၤ, သုဒီပုၢ်ဝဲၢ်မး သုတအဲၣ်အီၤဒီး, ဒ်န့ၣ် အဝဲန့ၣ်ကစၢ်ယွၤသးဟ့ဝဲ, သုသးဟ့လီၤသုသးန့ၣ် ကစၢ်ယွၤ, ပှၤပာ်ဒိၣ်လိာ်သး ပှၤပာ်ထီလိာ်သး ပှၤသးကွံတၢ်သ့ၣ်တဖၣ်န့ၣ်, ကစၢ်ယွၤသးဟ့ဝဲ ကစၢ်ယွၤသးဘၣ်အၢဝဲနီၢ်ဆိဒံးတၢ်တခါန့ၣ်, နၢ်ပၢၢ်ဧါ, သုမၢပှၤဘါထုကဖၣ်လၢသုဂီၢ်သုဝဲ သုခိးအ့ၣ်လီၤသုသးယါန့ၣ်ကသ့ဧါ. သုးခိၣ်ကျၢၢ်နၢၤဒါမ့ၢ်တဲတၢ်တမံၤ မ့မ့ၢ်ဃုတၢ်အ့ၣ်လီၤဆိးက့လီၤဒီး ယတတဲနီတမံၤဘၣ်မး. အတမၤအလုၢ်အလၢ်သကဲးပဝးလၢကဘၣ်ဟးကိးပှၤညီ ကဘၣ်တဲပှၤညီအဂ့ၢ်ပှၤဂ့ၢ်ပှၤကျိၤ အဝဲတမ့ၢ်အတၢ်မၤလၢဘၣ်တဲပှၤဂ့ၢ်ပှၤကျိၤဘၣ်. ဃုပှၤတၢ်ကမၣ်တဘၣ်ဃုဘၣ်. သုဝဲသုဃုထံၣ်ဝဲဒၣ်တၢ်ကမၣ်တပူၤအံၤဃီတုၤလၢခဲခဲအံၤ ဒ်သိးပကၠီပဒိၣ်မးအံၤသ့ၣ်တဖၣ်န့ၣ် သုဖျိထီၣ်ကၠိ သုဖျိထီၣ်ကီၢ်လၢကီၢ်သူလ့ၤပူၤ သုဖျိထီၣ်ကၠိ သုကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်နာ်က့ သုဘၣ်ကွၢ်က့ၤတၢ်ဝးဝးသၢ တၢ်လဲၤထီၣ်လဲၤထီလၢသုတၢ်ကရၢကရိပူၤအိၣ်မနုၤဒ်လဲၣ်. အံၤသုးက့ဃု သုးက့နွံန့ၣ် တၢ်မနုၤလဲၤထီၣ်လဲၤထီအိၣ်လဲၣ် သုကွၢ်သုန့ၣ် မံၤဟးဂီၤသၣ်ဟးဂီၤစရီပတီၢ်ကျါန့ၣ် KTLA ပာ်တပာ်နီတထံၣ်နီတခါဘၣ်. အံၤနီၤ ဒီပုၢ်ဝဲၢ်ယအဲၣ်ဒိးတဲဟ့ၣ်ပလီၢ်ဝဲဒၣ် DKBA ဧါ BGF အခိၣ်နၢ်သ့ၣ်တဖၣ်နီၤ သုတဘၣ်ဆိကမိၣ်ပီၤပီၤဒီး တနံၤညါကီၢ်ကၠီၣ်တဲၣ် လၢဖူကဲးန့ၣ် လၢကီၢ်ကၠီၣ်တဲၣ် လၢဖူကဲး လၢဝ့ၢ်ဖူကဲးန့ၣ် ဖီၣ်န့ၢ်ဝဲဒၣ် အဝဲဒၣ်လၢ Indonesia လၢ ဖုဝါခိၣ်ထံကီၢ် လိၣ်ဘၣ်ဝဲဒၣ်န့ၣ် အဖီၣ်န့ၢ်ဝဲချုးပၢ်ဒီး လဲၤငါမံလၢဃိဒီးလၢပတီၢ်ထီထီပှ့ၤဒိၣ်ဒိၣ်န့ၣ် ပှၤလဲၤဖီၣ်ချုးဝဲ ပှၤန့ၣ် ပှၤကဆှၢလၢထံကီၢ် မ့ၢ်ပှၤကဆှၢလၢထံချၢကီၢ်လီၤ ပှၤဖီၣ်ချုးလံ. အဝဲန့ၣ် ယါပၠးလီၤ. အဝဲန့ၣ် သုနၢ်ဟူဧၢ တၢ်ကစီၣ်ဝဲန့ၣ် အိၣ်ဒံးသုဒီး သုတဘၣ်ဆိကမိၣ်ပီၤပီၤအါ ပယိၤဒ်ကၠီၣ်တဲၣ်ကီၢ်ဒ်ယသငယ်ချင်းလီၤ. အဝဲသ့ၣ်တဖၣ်န့ၣ် ကၠီၣ်တဲၣ်နာ်က့ဒ်သိးပယိၤလီၤ မ့ၢ်န့ၢ်ဘၣ်စ့န့ၣ် မၤကိးမံၤလီၤ. စ့ခံကကွဲၢ်ညါ မၤဆံၣ်သူးဖီၣ်ဝဲမ့ၢ်န့ၢ်တဲနၤခံကကွဲၢ်လၢ dollar တမ့ၢ်စ့ယိၤ တ့ဝ့ သုးခိၣ်စါအီၤ သုးခိၣ်မနုၤလီၤ အဝဲန့ၣ် စၣ်ကၠီလါ တၢ်တဒူၣ်န့ၣ် အိၣ်လၢ power နၤနီၤ ထံဂၤကီၢ်ဂၤကဖီၣ်သုနီၤ တၢ်ဆီၣ်သနံးဝံၤလံ. ဖုဝါခိၣ်ပျၢ်လီၤဝဲဒၣ်အသုးသ့ၣ်တဖၣ်န့ၣ် ခဲကဲလဲၤကရၢကရိပာ်စၢၤဝဲလီၤတံၢ်လီၤဆဲးလီၤ. သုကဟဲနုာ်လီၤဖဲလဲၣ် သုကဟးထီၣ်ဖဲလဲၣ် အဝဲန့ၣ်သုမ့ၢ်စှၤဒီးစှၤယၤ ဃ့ၢ်န့ၣ်မ့ၢ်ဃ့ၢ်န့ၣ် ဃ့ၢ်တတုၤလၢသုတၢ်အိၣ်မူတစိၤသး ဃ့ၢ်မ့ၢ်တတုၤလၢၤဘၣ်ဒီး သုမ့ၢ်ဟဲက့ၤပာ်ဖျါထီၣ် ဟဲက့ၤပာ်ဖျါထီၣ်က့ၤသုသးန့ၣ် မ့တမ့ၢ်န့ၣ် အၢၣ်လီၤအီလီၤသုတၢ်ကမၣ်မူနီၤ ယဲတမ့ၢ်ယၤဘၣ်တၢ်တခါအံၤ ယဲယတသ့ၣ်ညါဘၣ်. ပှၤလၢဟဲမၤတၢ်အတရူးသ့ၣ်တဖၣ်န့ၣ် အပယီၤလီၤ ပယီၤန့ၣ် ခိးထံၣ်ဝဲဒၣ်သုတၢ်ကမၣ် ဃုသုတၢ်ကမၣ် သုဝဲသုခိးဃုက့ၤလၢသုပှၤကလုာ်တၢ်ကမၣ် အန့ၣ်လိၤလိာ်သးဒံးဧါ လိၤဘၣ်. အဃိန့ၣ် သုမၤတၢ်ပၢၢ်ဆၢသုသးတၢ်ဆိကမိၣ်မ့ၢ်အိၣ်ဒ်အံၤန့ၣ် ဝံသးစူၤဒီး ပာ်တ့ၢ်ကွံာ်ခီ ပဝဲဒ်ပတလိၣ်ဘၣ်ခိၣ်နၢ်လၢပာ်သူၣ်ပာ်သးဒ်န့ၣ်ဘၣ်. ပာ်တ့ၢ်ကွံာ်သုလံၤကဘျံးသ့ၣ်တဖၣ် မ့ၢ်သုမ့ၢ်ဘၣ်သုလံၤကဘျံးလၢသုကွဲးအလံန့ၣ် က့ၤကၠီဝံၤ အလံၤဝဲပလီၢ်ကီၢ်လံၤကဘျံးလၢပှၤတကွဲးဘၣ်အၢဘၣ်. ပကကွဲးကဒါက့ၤလံၤကဘျံး ပကစးထီၣ်ကွဲးထီၣ်ကဒါက့ၤလံာ်တၢ်စံၣ်စိၤတဲစိၤလၢအဂ့ၤကတၢၢ်လၢပပှၤကလုာ်အဂီၢ်. တၢ်စံၣ်စိၤတဲစိၤမ့မ့ၢ်ဒ်အံၤ မတၤတဂၤလဲၣ်ကကွဲးတၢ်စံၣ်စိၤတဲစိၤ ကလဲၤဝဲမၤကိးမၤကွၢ်န့ၣ် ကလဲၤဝဲ ပဒိၣ်အမီၤအ့ တဘျီခါအမံၤကၢ်အံၤ ကၢ်အံၤ မၤတ့ၢ်တၢ်ပၢၢ်ဆၢ ပှၤကွဲးဝဲ ပဒိၣ်အမီၤအ့ဂ့ၢ်ဂ့ၢ်ဒီး ပှၤကဖးဝဲပဒိၣ်အမီၤအ့ဂ့ၢ်တနီၤ မတၤတဂၤမးတနၢ်ဟူဘၣ်ဝဲဒၣ် ကညီတၢ်ဃူတၢ်ဖိးအဂ့ၢ် တၢ်ပၢၢ်ဆၢဒီတစိၤန့ၣ် တနၢ်ဟူဘၣ်လၢၤဘၣ်. အဃိန့ၣ် ပဝဲန့ၣ် ပှၤကညီန့ၣ် စးထီၣ်လၢအခီၣ်ထံးန့ၣ် အိၣ်ဃူအိၣ်ဖိး လီၤဖးသ့န့ၣ် က့ၤအိၣ်ဃူအိၣ်ဖိးကဘၣ်သ့လီၤန့ၣ် ယမုၢ်လၢ်သပှၢ်ကတၢၢ်မးယၤန့ၣ် ယမုၢ်လၢ်သပှၢ်ကတၢၢ်. ပပှၤကညီဖိမ့ၢ်က့ၤအိၣ်ဃူအိၣ်ဖိးမး ဒုၣ်ဒါသ့ၣ်တဖၣ်အံၤန့ၣ် ကပျံၤပှၤ ကပာ်ကဲပှၤ ထဲအပျံၤပှၤဒီးပာ်ကဲပှၤလံန့ၣ် အဝဲန့ၣ် ပလီၢ်ပလၤ ပသုးပသ့ၣ်ဟဲက့ၤပၢထီၣ်လံ ဒီပုၢ်ဝဲၢ်. အဃိန့ၣ် ပဘၣ်ဆိကမိၣ် အဝဲပမ့ၢ်ဟဲက့ၤအိၣ်ဃူအိၣ်ဖိးလၢထံဂၤကီၢ်ဂၤနာ်က့န့ၣ် ကကၠီၣ်မဲာ်ကၠီၣ်နါလီၤဘျီန့ၣ် တၢ်ပပှၤကညီဖိအိၣ်လၢထံဂၤကီၢ်ဂၤ ထံကီၢ်တဘျုးဘ့ၣ်လီၤဒီး ထံကီၢ်လၢလဲၤထီၣ်လဲၤထီ ကီၢ်ဒဲးလီၤန့ၣ် ပကသူၣ်ခုသးခု ပကလဲၤဒုးနဲၣ်ပာ်ဖျါထီၣ် လီၤတၢ်ဆီၣ်ထွဲမၤစၢၤကလီၤပှဲၤဝဲတပူၤယူၤဃီန့ၣ် ဒီးလၢပယီၤမ့ၢ်ဟဲမၤဒီးလၢန့ၣ် ပှၤကယါတၢ်လီၤဘျီန့ၣ် နမၤဝဲသ့မ့ၢ်ဧါ. အဃိန့ၣ် လိၣ်မနုၤလိၣ်တၢ်ဃူတၢ်ဖိး အဃိန့ၣ် ပယီၤန့ၣ် သွဲနုာ်လီၤဝဲဒၣ်ဒ်သိးပဒိၣ်သ့ၣ်တဖၣ်အံၤ မၤတဂ့ၤ KNU မ့ၢ်မၤမ့ၢ်ဒုးဒၣ်န့ၣ် သုလဲၤမၤကဒံကဒါ KNLA မ့ၢ်မၤတၢ်န့ၣ် မၤဒ်အံၤမၤဒ်အံၤ ဟ့ၣ်ကူၣ်ဟ့ၣ်ဖးဝဲဒၣ်. အဃိန့ၣ် ပှၤကညီထီဘိလီၤ သုလဲၤဃုထၢထီၣ်ခိၣ်နၢ် သုလဲၤမၤလၢသုးက့နွံပူၤဒီး န့ၢ်ဘၣ်ဝဲခိၣ်နၢ်လၢဃုထၢထီၣ်ဝဲန့ၣ် နလဲၤမၤလၢသုးက့ယဲၢ်ဘျီဘျီယၤ လဲၤမၤလၢသုးက့ခံဘျီဘျီယၤ လဲၤဃုထၢထီၣ်တၢ်မ့ၢ်ဧါ. KNU Congress လဲၤမၤလၢသုးက့လွံၢ်ဘျီဘျီယၤမ့ၢ်ဧါ. အဃိန့ၣ်န့ၣ် မၤဖဲသုးက့နွံပူၤဒီး န့ၢ်ဘၣ်ဝဲပှၤစံးကျါဒူၣ်အံၤန့ၣ် အဃိန့ၣ်န့ၣ် အဝဲသ့ၣ်တဖၣ်စဲးမၤ ပဝဲဒ်ပသးခု ခိၣ်နၢ်လၢ မၤတၢ်ဖံးတၢ်မၤလၢကဘၣ်မၤအနံၣ် 70 ဘျဲၣ် 80 အံၤန့ၣ် တၢ်ဖံးတၢ်မၤလၢတဝံၤတတဲာ်ဘၣ်န့ၣ် ပမ့ၢ်တဲတၢ်ကတိၤလၢတဝံၤနီတခါဘၣ်. ကညီဖိအၢၣ်လီၤအီလီၤဝဲဒၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ် ဘူၣ်အါတဘူၣ်အါဒ်သိး တၢ်နံၣ် 70 ဘျဲၣ် 80 န့ၣ် တၢ်မနုၤမးကဲထီၣ်လၢလိၣ်ထီၣ်ဒိၣ်ဘၣ်န့ၣ် ကဲဘျုးကဲဖှိၣ်မနုၤလဲၣ် ကဲဘျုးကဲဖှိၣ်ထဲပယီၤမီၤစိရိၤအဂီၢ် သုးက့ဃုဒီးသုးက့နွံပူၤန့ၣ် ပှၤကညီအအါကတၢၢ်လူၤပီစိၤ နာ်က့တကဲဘျုးလၢပှၤကညီတၢ်ပၢၢ်ဆၢဖိအဂီၢ်နီတမံၤ နသူၣ်ထီၣ်နဘှီထီၣ်တၢ်ခဲလၢာ်ခဲဆ့န့ၣ် နကွၢ် သုးက့နွံပူၤန့ၣ် BGF ဒီးအိၣ်, KNA ဒီးအိၣ်, PC ဒီးအိၣ်, KNLA ဒီးအိၣ်, အိၣ်စိ DKBA လၢဘိၣ်ဘံၣ်ဒီးအိၣ်ဖဲန့ၣ်လီၤ. အဃိန့ၣ်န့ၣ် မ့မ့ၢ်လၢတၢ်သ့ၣ်တဖၣ်ဒုးအိၣ်ဒီးတူၢ်လိာ်ဝဲဂ့ၤမး, ပတူၢ်လိာ်သ့ ပှၤတဒူၣ်အံၤ, ဘၣ်မနုၤဃိလဲၣ် ပှၤတဒူၣ်အံၤဖီၣ်လီၤစုလၢပယီၤဧါ, KTLA တဖုအီၤတဖီၣ်လီၤစုလၢပယီၤဘၣ်အဃိန့ၣ် အိၣ်တသ့ဘၣ်, လၢမဟါကလၢပူၤကွံာ်ပတဲတဘျီလံန့ၣ်, အဃိန့ၣ် အဝဲသ့ၣ်တဖၣ်န့ၣ်အိၣ်လၢတၢ်ရဲၣ်တၢ်ကျဲၤတၢ်ကူၣ်သပှၢ်တၢၢ်လၢ ကအဲၣ်ဒိးမၤဟးဂီၤ KTLA မုၢ်ဃ့ ကအဲၣ်ဒိးမၤလီၤပှီၢ်ပှၤတဖုကွၢ်တမုာ်ဘၣ် လၢန့ၣ်တဒူၣ်ဟီကိးကရၢထီၣ်စ့ၣ်တဝဲဒၣ်အဃိန့ၣ် ကအဲၣ်ဒိးကိးမ့ၢ်ကိးကိးလိၤလိၤယါ, တလိၣ်ကွဲးကဒၢယါန့ၣ်ဘၣ်, ပှၤလၢခဲအတဲဝဲပှၤထီဒါအီၤ ပှၤတဲန့ၣ် အိၣ် KTLA တဖုအကတဲဝဲန့ၣ်, မတၤလၢအဂၤတမ့ၢ်တဲအါထီၣ်နီတပှ့ၤဒီး, အဃိန့ၣ် ပကဲခိၣ်ကဲနၢ် ပပာ်သူၣ်ပာ်သးန့ၣ် ဖျါလၢပတၢ်ကွဲးမးနီၤ, ပမၤဒီးသးတဂ့ၤ, ယဲယတလီၢ်ကီၢ်ပမၤဒီးသးဘၣ်, ယသ့ၣ်ညါ ပမၤဒီးသး တပမၤဒီးသး ယသ့ၣ်ညါမး တၢ်မ့ၢ်ဘၣ်န့ၣ် ဘၣ်တဲလၢဘၣ်လီၤ. ပမ့ၢ်သးဟ့လီၤပသးနာ်က့ အဝဲမၤတၢ်မ့ၢ်ဘၣ်န့ၣ် ဘၣ်တဲအမၤတၢ်ဘၣ်ဘၣ်ပတြၢၤလီၤ. လၢနသးပူၤန့ၣ် ဘၣ်တဲယါခါန့ၣ် ပှၤတဂၤမၤတၢ်ဘၣ်ဒီး နသးက့ၢ်အီၤ နတဲလၢတဘၣ်ဘၣ် တလိၤလိၤဒီး အဝဲန့ၣ်နတၢ်သးက့ၢ်လီၤ တမ့ၢ်နီၤ တၢ်မၤတၢ်ဘၣ်ဒီး ပှၤအါဂၤထံၣ်ဝဲလၢဘၣ်ဒီး န့ၣ်နလဲၤခီသးက့ၢ်အီၤဘၣ်လီၤ. ပဒိၣ်အမီၤအ့နာ်က့ မ့ၢ်ကဲနာ်က့ KNU ကရၢခိၣ်ဒီး တၢ်မနုၤကဆီတလဲသးလီၤ. တၢ်မနုၤမးတဆီတလဲသးဘၣ်. အဝဲတအဲၣ်ဒိးကဲထီၣ် KNU ကရၢခိၣ်ဘၣ်. ကဲဝဲဖးအကီရၢခိၣ်န့ၣ် အီၣ်ဘၣ်ဝဲတကဲလၢၤ အီၣ်ဘၣ်ဝဲပၢပၢဒီး အီၣ်ဘၣ်ဝဲ လီၢ်ဘူးဧါ တအီၣ်ဘၣ်နီတဘးဘၣ်န့ၣ် ယတအီၣ်ကဘျံးကဘျၣ်တၢ်ဘၣ် ယတအီၣ်ဘၣ်စ့နီတဘးဘၣ်န့ၣ် တဲဝဲဘူးဧါ. အနံၣ်ပှဲၤပှဲၤလါပှဲၤပှဲၤ နံၣ်တဘျုးထၢဒီး နီၢ်နီၢ်ပှၤကညီပၢတၢ်န့ၣ် သၢထၢလီၤမး. 12 နံၣ်န့ၣ် ဘၣ်လီၤဝဲဒၣ် 12 နံၣ်တကးလီၤဒီးပၢတၢ် ဘၣ်ဟးထီၣ်ကွံာ်ဖးယံာ်ဖးယီၤလံဒီး နာ်က့ဒီးပှၤပာ်ဖဲန့ၣ် အဝဲပၢတၢ်တၢ် ဖးအကီရၢခိၣ်အိၣ်တၢ်ဂၤလီၤဂာ်တအိၣ်လၢၤဘၣ်. အိၣ်လၢပဒိၣ်အမီၤအ့ဒီးပၢယၤ ပၢလၢခိၣ်သူၣ်ဟ့သးဟ့ ဟ့ၣ်ကူၣ်ဟ့ၣ်ဖးဝဲဒၣ် ခိၣ်နၢ်လၢအဂၤသ့ၣ်တဖၣ်န့ၣ် မၤကၢအံၤ မၤကၢန့ၣ် မၤကၢအံၤ မၤကၢန့ၣ် ဒီးပတဲလံခိၣ်နၢ်သ့ၣ်တဖၣ်ဒီး တၢ်ပာ်သူၣ်ပာ်သးဒီး မ့ၢ်အိၣ်ညါလီၤဂာ်ကၢ်သး ပဒိၣ်အမီၤအ့ကိးဂၤဒဲးဒ် လီၤတံၢ်ဒိၣ်လီၤဝဲကဲန့ၣ် အဝဲန့ၣ် တၢ်ပၢဆှၢကတုၤဝဲချ့တစဲးဖိမ့ၢ်ဧါ. မ့မ့ၢ်လၢသုးက့လွံၢ်ဒီး ယဆိကမိၣ်ဒီး အတၢ်ပာ်သူၣ်ပာ်သးဒီး ကမ့ၢ်ကၢ်သိးပဒိၣ်အမီၤအ့လီၤန့ၣ် အတၢ်ပဒိၣ်အဲၣ်နၤန့ၣ် အဝဲန့ၣ်ထီဘိတဲဝဲလီၤဒီး တဲဝဲလၢ ပဝဲဒ်ပတတူၢ်လိာ်ဘၣ်ဒီး တဲဝဲလီၤတံၢ်လီၤ အဝဲနာ်က့န့ၣ် ဆဲးလီၤပဒိၣ်အဲၣ်နၤ ပပှၤကလုာ်ခိၣ်နၢ်သ့ၣ်တဖၣ်အံၤန့ၣ် တၢ်ပာ်သူၣ်ပာ်သး မ့ၢ်တကဆှီဘၣ် မ့ၢ်အိၣ်ဖုးဒ်အံၤသၢပှၢ်ကတၢၢ်ဒီး တန့ၢ်ဘၣ်. ယဲယသးကညီၤကဒါက့ၤလၢပှၤဘါထုကဖၣ်တၢ်သ့ၣ်တဖၣ် အနံၣ်ပှဲၤပှဲၤ သုဘါထုကဖၣ်တၢ်န့ၣ် ကစၢ်ယွၤဒိကနၣ်နာ်က့ သုတၢ်ဃူတၢ်ဖိးတအိၣ်ဒီး ပှၤဆှၢလၢန့ၢ်သု ပှၤမၤဃူမၤဖိးတၢ် ပှၤတဲတၢ် ပှၤတဲတၢ်ဘိသးသုတကနၣ်. အဃိန့ၣ် ဘၣ်ဃးတၢ်ခွဲးတၢ်ယာ်လၢ သရၣ်မုၣ်ဟဲလီၤဖီဟဲက့ၤ ပာ်စီဆှံသး ဘါထုကဖၣ်လၢပှၤသ့ၣ်တဖၣ်အဂီၢ်တဝီလီၤ. ဘါထုကဖၣ် လၢအဝဲသ့ၣ်တဖၣ်န့ၣ် နကဘၣ်ပျ့ၤခီဖျိ တၢ်ဂၤတဘၣ်ဃ့ တလိၣ်ဃ့ထံ လိၣ်ဃ့ကီၢ် လိၣ်ဃ့နီတမံၤဘၣ်. ဃ့လၢပှၤသ့ၣ်တဖၣ်န့ၣ် မ်ကစၢ်ယွၤကပျ့ၤအီၤဆါဆါ, ပျ့ၤဃံးဃုာ်လၢတၢ်မုၢ်လၢ် ပျ့ၤလၢတၢ် ကဘၣ်မၤလိက့ၤအသးလၢတၢ်ဃူတၢ်ဖိး မ့ၢ်တအိၣ်ဃူအိၣ်ဖိးတဖျဲန့ၣ် နဘၣ်ဃ့တၢ်တခါအံၤလီၤ. တၢ်လၢပကဘၣ်မၤဂ့ၤ ပဃ့တၢ်တခါ တဘၣ်ကစၢ်ယွၤအသးဒီး ကစၢ်ယွၤန့ၣ် မၢဝဲလၢနဃ့လၢနခိၣ်နနၢ်န့ၣ် ကဘၣ်မၤဃူမၤဖိးက့ၤသး သုဘၣ်ဃ့ လဲၤဃ့လၢထံ လဲၤဃ့လၢကီၢ်ဘျီဒ်မး လဲၤဃ့လၢမုၢ်ကျိၤဝဲၤကွာ်ဘျီမးလီၤ ဟဲတုၤလီၤ လဲၤတုၤလီၤ လဲၤပျိလီၤခဲကဲ ပြဿနာထီၣ်ရၣ်ခဲ ဒ်ထီၣ်ကမၣ်ယူၤ ထိမိၢ်ပှၢ်လၢအဆံးန့ၣ် ပတဲလံအဒံၣ်ကဘၣ်ဆံး ထိမိၢ်ပှၢ်လၢအဆံးန့ၣ် ဒံၣ်ဒိၣ်ဘျီန့ၣ် ပြဿနာထီၣ်ဝဲန့ၣ် ခံဖုသ့ၣ်ဖးခွါယၤဝဲန့ၣ် မုၢ်ကျိၤဝဲၤကွာ်ပမၤမ့ၢ်တသ့ဘၣ်န့ၣ် ပဘၣ်မၤလိပသး ပဝဲပှၤကညီဖိန့ၣ် မ့မ့ၢ်ထီးညၣ် 1 ကံလိန့ၣ် တပီၢ်န့ၣ် လၢဂီၤခီန့ၣ် တပီၢ် 50 တပီၢ် တပီၢ်ဒီးတပီၢ်လီၤ. လၢမုၢ်ဆါခီနာ်က့ တပီၢ်န့ၣ်တပီၢ်လီၤ တစီၤဘၣ်. လၢမုၢ်နၤခီနာ်က့န့ၣ် တပီၢ်တပီၢ်လီၤ ပှၤကညီတၢ်တမၤယဲ ပှၤဟဲပှ့ၤတၢ်လၢ ဟဲပှ့ၤဘၣ်ဆိဒ်ဝဲ ဟဲပှ့ၤဘၣ်ပာ်ကဲန့ၣ်လီၤ. ဆူလၢကၠီလီၤဝဲန့ၣ် တရူးန့ၣ်တမၤယဲန့ၣ်ဘၣ်. ကၠီတဲတမၤယဲန့ၣ်ဘၣ်. ပယီၤတမၤယဲန့ၣ်ဘၣ်. ကွၢ်လိန့ၢ်သးဂ့ၤမး ဘၣ်ဃးတၢ်ဒူၣ်န့ၣ် ကျၢၤဂ့ၤမး. ထီးညၣ်မ့မ့ၢ်တပီၢ်ဂီၤခီန့ၣ် ဆါဝဲတပီၢ်အီၤန့ၣ် ပှၤဆါဝဲအညၣ်န့ၣ် ပှၤပာ်လီၤဝဲမနုၤလဲၣ် နညၣ် အဃံ အဘ့ၣ် အသိ အညၣ်လီၤဆီဆီလီၤခွါ. ပဝဲပှၤကညီန့ၣ် အိၣ်ဒ့ဝီပူၤန့ၣ် ဟ့ၣ်ကံလိဒ်န့ၣ် ဒီးလီၤထီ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  ဒ်လီၤကစဲးလီၤဃံလီၤကွဲလီၤဖိပြၢ် တရူးသ့ၣ်တဖၣ်န့ၣ် တဆါယဲန့ၣ်ဘၣ်. ဆဲဒူၣ်ပှၤမၤဝဲဒၣ်ဃံလီၤဆီဆီ ညၣ်လီၤဆီဆီမနုၤလဲၣ်. အဃိန့ၣ် မ့ၢ်သးဟံးဖဲဃီန့ၣ် ဆါဝဲ ကဲတပီၢ် တပီၢ်ဂီၤခီတပီၢ် မုၢ်ဆါခီဘျီဒီး တရူးန့ၣ်မၤယါလဲၣ် ကဲ ကွၢ်ပှၤကညီလီၤစၢ်လံ ပှၤတဟဲပှ့ၤလၢၤဘၣ်ဒီး မၤဝဲဒၣ် 90 တဂီၢ်န့ၣ် တပီၢ်န့ၣ်ကဲ 90 မုၢ်ဃ့လီၤပာ် ပှၤဟဲပှ့ၤဒီဒူၣ်လၢ 90 လၢမုၢ်ဟါလီၤခီ 3 နၣ်ရံၣ် 4 နၣ်ရံၣ် တၢ်ဝဲပ့းဆဲလၢ 8 နၣ်ရံၣ် 9 နၣ်ရံၣ်မး 3 နၣ်ရံၣ်လံ မုၢ်ဃ့လီၤလံဒီး တညီလၢၤဘၣ်ဒီး လီၤဟုၣ်လီၤဘျီန့ၣ် ကဲတပီၢ်န့ၣ် 50 တပီၢ်န့ၣ် 60 တပီၢ်န့ၣ် 70 တပီၢ်န့ၣ် လီၤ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  လီၤလၢ 40 ကဲ တုၤလၢမုၢ်ဟါခီဘျီ တပီၢ် 50 ပာ်လီၤ မ့ၢ်လံဒီး ထီၣ်တဒုန့ၣ် မ့ၢ်ပှ့ၤဘၣ်ဝဲ 30,000 န့ၣ် န့ၢ်လံ 100,000 အီၣ်ဘၣ်ဝဲ အီၣ်ဘၣ်ဝဲ 30,000 လံ အံၤလီၤဟးထီၣ် နပှ့ၤထီၣ်ဒုန့ၣ် 30,000 နဆါတၢ်ဟးထီၣ်နီတကံလိာ် ပှၤတပှ့ၤနၤတၢ်တကံလိာ်တပီၢ်မးမၤဖဲန့ၣ် တလီၤနီတဘျီဒီး အဃိန့ၣ် ပဝဲပှၤကညီဖိန့ၣ် ပဘၣ်မၤလိန့ၢ်မုၢ်ကျိၤဝဲၤကွာ် မ့ၢ်ဘၣ်စိာ်ခါန့ၣ် ဘၣ်စိာ် နခိၣ်နူာ်ကဘၣ်လဲၣ် ပှၤကညီဖိန့ၣ် ကိးဒီးလၢဘျၢနုာ်တဘျီန့ၣ် န့ၢ်ဘၣ်ဝဲဒိၣ်ဒိၣ်လီၤ တမ့ၢ်ဘၣ် နဘျၢနုာ်လီၤန့ၣ် ဘျီကီၢ်န့ၣ်လီၤမၢ် ကဲထီၣ်သ့လီၤ နလဲၤပာ်ဒ့ၣ်ပာ်ကမၣ်လိာ်သးတသ့ဘၣ် ကၢ်သိးသ့ၣ်ခိၣ်ဝါဘိသ့ၣ်တဖၣ်န့ၣ်ဧါ မ့ၢ်ဘၣ်စူန့ၣ်စူဒ်သိးသိးန့ၣ် မ့ၢ်ဘၣ်မၤမၤဒ်သိးသိး မ့ၢ်ဘၣ်အီၣ်အီသကိးဒ်သိးသိး မ့မ့ၢ်လီၤဃံတဂၤန့ၣ် ဝံၢ်ဆၢထၢၣ်လိာ်သးဒ်န့ၣ် အဃိန့ၣ် အဝဲသ့ၣ်တဖၣ်န့ၣ် လဲၤထီၣ်လဲၤထီ ပဝဲပှၤကညီဒၣ်မ့ၢ်လီၤဃံတဂၤ ယီၢ်တံၢ်လိာ်သးလဲၤလိၤဒီး ဘၣ်ယိၣ်ထဲခံကဖျါထီၣ်အံၤ ပဒိၣ်အမၤအ့န့ၣ် သးဟ့ညါ အဝဲန့ၣ် KTLA အကရၢခိၣ်ဒၣ် တကးဘၣ်န့ၣ် သးဟ့ဝဲ KTLA ဒီး KTLA ဒ်နိလီၤဒီး တဲဝဲဒၣ်တလီၢ်ကီၢ်ဘၣ်ဒီး တဲဝဲဒၣ် အဝဲအီၤတစံညိဝဲဒၣ်နီၤ ကၢ်သိးပဒိၣ်ထဲဒၢ သုးက့ယဲၢ်ခိၣ်နၢ်သ့ၣ်တဖၣ်လၢညါက အတကဲခိၣ်ကဲနၢ် အတကတိၤတၢ်ကၠိတၢ်ဘၣ် ပဒိၣ်ထဲဒၢ ကၢ်သိးသုးခိၣ်ဒိၣ်ဂီၢ်ဂ့ၢ် သုးခိၣ်ကျၢၤဒိၣ်သ့ၣ်တဖၣ်န့ၣ် တၢ်ကတိၤတဘၢညါန့ၣ် တဲကီၢ်စၢဖှိၣ်လီၤဒံးဧါ ကမၣ်လံ ပဒိၣ်အမၤအ့စံယိသ့ၣ်န့ၣ် ပကလဲၤလၢကီၢ်စၢဖှိၣ်လီၤ ကီၢ်စၢဖှိၣ်လၢသုကလဲၤန့ၣ်မ့ၢ် နကလဲၤအက့ၢ်အဂီၤဒ်လဲၣ် နကလဲၤဘျးစၢၤလၢကီၢ်စၢဖှိၣ်န့ၣ် နဲန့ၣ် KNU န့ၣ် တၢ်ပာ်ပနီၣ်နၤဒ်သိးကီၢ်စဲၣ်အိၣ်တဘ့ၣ်လံဧါ နလဲၤပျးလၢနတၢ်မၤတ့ၢ်တၢ်မၤဟါန့ၣ် တၢ်မၤသိတဒူၣ်န့ၣ် တမ့ၢ်နုာ်လၢတရားဝင်ဘၣ် တရားတဝင်ဘၣ်န့ၣ် တၢ်တပာ်ပနီၣ်ဘၣ် တၢ်မ့ၢ်ပာ်ပနီၣ်န့ၣ် တၢ်ကဘၣ်ပာ်ပနီၣ်ဝဲဒၣ်ကီၢ်သူလ့ၤလီၤ တမ့ၢ်ကယံာ်ပံၤန့ၣ်ဘၣ် ကယံာ်ကီၢ်သူလ့ၤလီၤ အဃိန့ၣ် နကလဲၤဆိလီၤပာ်လီၤဒ်လဲၣ် ပသံကွၢ်သု သုတစံးယဲနီတဂၤဘၣ်နီၤလီၤ KNU ကလဲၤဘျးစၢၤလၢကီၢ်စၢဖှိၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ် နမ့ၢ်လဲၤလၢကီၢ်စၢဖှိၣ် နမ့ၢ်ဘျးစၢၤထီၣ်န့ၣ် နလဲၤပၢတၢ်ဒ်သိးကီၢ်စၢဖှိၣ်တသ့ဘၣ် နဘၣ်လဲၤလၢ party လီၤ KNU ကဘၣ်ဆီတလဲက့ၤအမံၤသ့ၣ်တဖၣ် ကဘၣ်လဲၤလၢ party တဖု party တဖုန့ၣ် အိၣ်ဖဲန့ၣ် ကၢ်သိးတနင်္သာရီတိုင်း ရန်ကုန်တိုင်း ပဲခူးတိုင်း န့ၣ် အဝဲန့ၣ် KNU တိုင်း ထံအီၤကအိၣ်ဖဲန့ၣ် တတိုင်း ဘျီန့ၣ် တိုင်းတတိုင်းန့ၣ် ပှၤယိၣ်ပှဲၤဂၤလီၤ လဲၤဘျးစၢၤထီၣ် တမ့ၢ်ကီၢ်သူလ့ၤဘၣ် တိၢ်နီၣ်ဃာ် အဃိန့ၣ် သုကလဲၤဘျးစၢၤထီၣ်ညါန့ၣ်က့ သုကလဲၤတပူၤဃီဧါ တၢ်ဃူတၢ်ဖိးအိၣ်ဧါ တအိၣ် KNU ခဲကဲ ပြဿနာထီၣ်လံ လဲၤမၤဝဲဒ်သိးမဟါကကလဲၤအိၣ်ဖှိၣ် ကလဲၤကဆၢတဲာ်ဝဲလၢမနုၤလဲၣ် ကမၤဆီတလဲ KNU မံၤခဲလၢာ်လီၤ ကီၢ်သူလ့ၤ unit တက့ၢ်န့ၣ် တၢ်ကရၢကရိတကနၣ်ဃုာ် တၢ်ကရၢကရိလၢအီပံအီပီဒုးကနၣ်ဃုာ်ဝဲ မ့မ့ၢ်တၢ်ကရၢကရိလၢလီၤတံၢ်လီၤဆဲးဒုးန့ၣ်ဒီး လဲၤကနၣ်ကွၢ်ယၤဝဲန့ၣ်ကွၢ် ပှၤကညီန့ၣ် အဝဲန့ၣ် ပှၤလၢကလီၤအုးထံန့ၣ် နကလီၤအုးထံတဘျီလီၤ နဘၣ်သ့ၣ်ညါထံတခါအံၤဒီး ယပီၢ်ထံတသ့ဘၣ်. ဒီးတၢ်လၢပှၤလီၤအုးထံန့ၣ် တဘၣ်ဃးလၢပှၤပီၢ်ထံသ့ဒီး ပှၤပီၢ်ထံတသ့ဘၣ် တမ့ၢ်ဘၣ်. မုၢ်နံၤမုၢ်သီမ့ၢ်ကတၢၢ်န့ၣ် လဲၤလီၤကိးဂၤဒဲးလီၤ. ဂၤမံၤဂၤမံၤ. အဃိန့ၣ် နအဲၣ်ဒိးပီၢ်ထံလၢအသ့ဒီး နအဲၣ်ဒိးကူထံသ့န့ၣ် နဘၣ်မၤလိပီၢ်ထံသ့တမ့ၢ်ဧါ. အဃိန့ၣ်ဒီး တၢ်မ့ၢ်ကဲသိးတမံၤမံၤန့ၣ် နပီၢ်ထံကသ့ဝဲန့ၣ် ချံမံၤလီၤတကျၢၤ ပပှၤကလုာ်အီၤဒ်နးလဲၤဒိးလီၤ. ခိၣ်နၢ်ဒူၣ် ပနာ်ဝဲပှၤတဂၤအံၤ ပနာ်ဝဲပှၤတဂၤအံၤ ပနာ်ဝဲဒၣ်ပှၤတဂၤအံၤတခီတၢၤ ပာ်ထီၣ်လိာ်သးအံၤန့ၣ် ပၢပြးအံၤ ခိၣ်နၢ်သ့ၣ်တဖၣ်ပၢပြး ပၢပြး ဒုးနဲၣ်ပြး ပမၤဒ်အံၤ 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 အ့ၣ်လီၤတိၢ်လီၤ. သုးခိၣ်ကျၢၢ်နၢၤဒါတဂၤန့ၣ် ကွၢ်ဝဲတမုာ်ဘၣ်. တၢ်ဂ့ၢ်ကီလၢထါန့ၣ်လီၤ. အဃိန့ၣ်န့ၣ် ပဘၣ်ဘှါစဲက့ၤ ပဘၣ်ဃု ကဲနကွၢ်တမုာ်ဘၣ်လၢကျဲဒ်လဲၣ် ပသံကွၢ်ဝဲသ့ၣ်န့ၣ် မ့မ့ၢ်လၢနီၢ်တဂၤတၢ်ကွၢ်တမုာ်ဘၣ် တဲနီၢ်တဂၤတၢ်ကွၢ်တမုာ်ဘၣ်. မ့မ့ၢ်လၢယကွၢ်တမုာ်ဘၣ်လၢ KTLA တဖုယကွၢ်တမုာ်ဘၣ်ဒီး သုကဘၣ်ပာ်ဖျါထီၣ်သုတၢ်ဂ့ၢ်မိၢ်ပှၢ်တဘျုးမံၤ သုကွၢ်တမုာ်ဘၣ်ကလဲၣ် ကလဲၣ် တၢ်ဂ့ၢ်တၢ်ကျိၤသုဘၣ်ပာ်ဖျါထီၣ် သုမၤဝဲတၢ်ရဲၣ်တၢ်ကျဲၤတခါ ဒိဝဲတၢ်ဂီၤမူ သု interview လီၤသုသးန့ၣ် ဒီး KIC တၢ်ကစီၣ်ပဃ့ကညးလၢကလဲၤသံမံသမိးပဒိၣ်အမီၤအ့ကံ hello အဝဲန့ၣ်ပဒိၣ်ကီၢ်ရ့ၣ်ခိၣ် မၤထီၣ်လၢကွဲၤလၢလိၤ ဒ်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 ဘျီဒီးမး ကဲပအဲၣ်ဒိးသံကွၢ်နၤ ဘၣ်ဃးတၢ်သံကွၢ်လၢတနံၤညါအံၤ ပလီၢ်ကီ ထံဖိကီၢ်ဖိအဲၣ်ဒိးကနၣ်ဝဲန့ၣ် မ့ၢ်နဒုးကနၣ်ဝဲသ့ဧါ အၢသ့လီၤဒီးအိၣ်ဘံ လၢတၢ်ဂ့ၢ်တၢ်ကျိၤအီၤဒီး KTLA န့ၣ် နသးဟ့အီၤလၢကျဲဒ်လဲၣ် ဒီး KTLA န့ၣ် ဖဲလဲၣ်တဂၤလဲၣ် နသးဟ့အီၤ နမ့ၢ်သးဟ့တဲလၢသးဟ့လိၤလိၤဒီး အန့ၣ် တဲဃီတဘၣ်နီတမံၤ တဘၣ်အါနၢ်တလိၣ်ပျံၤဘၣ် တဲတၢ်မ့ၢ်တၢ်တီ ထံဖိကီၢ်ဖိမိၣ်သးလီကီဝဲဒ်န့ၣ် ဃ့လဲၤတဲဝဲဒ် တၢ်ကစီၣ်သန့ဒုဒီး အဝဲပကိးတၢ်ကစီၣ်လၢအဘျုး, တမ့ၢ်ဝံၤဒီး KNU ဒီး KNU ဂ့ၤလဲၤလဲၤလီၤ, တလီၤထီလၢပယီၤဘၣ်, အဂ့ၤလဲၤလဲၤလီၤ ပှၤတဒူၣ် အဂ့ၤဒုဂ့ၤမး ပှၤတတဲလၢတဂ့ၤဘၣ်ဒီး အဂ့ၤနာ်က့န့ၣ် တဘၣ်ဘၣ်ခဲလၢာ်န့ၣ်, တဘၣ်ဘၣ်, တဘၣ်ဘၣ်အဃိန့ၣ် မၤဘၣ်ထီၣ်က့ၤအီၤ, အတလိၤဘၣ်အဃိန့ၣ် မၤလိာ်ထီၣ်က့ၤအီၤ မ့ၢ်ဧါ, နခးချံဒုခးချံဒုကိးဂၤဒဲးဘၣ်ကိးဂၤဒဲးလီၤ, ပမၤလၢတၢ်ပာ်ပနီၣ်လီၤလၢ target အလီၢ်န့ၣ် ပပာ်လီၤဝဲဝံၤလံ နခး တဘၣ်ကိးဂၤဒဲးဘၣ် ခးဒုလိၤကိးဂၤဒဲးလီၤ နာ်က့န့ၣ် တဘၣ်လၢတၢ်ပာ်ပနီၣ်လီၤဘၣ် ခးကဘၣ်လၢကပၤတနီၤ လၢဖီခိၣ်တနီၤ ဖီလာ်တနီၤ တနီၤဒုးမိၣ်သးခးကၠီကၠိဝဲကဲဘိတဝဲဒၣ် အိၣ်ဘံ, ခးလီၤတၢ်လီၢ်လၢခွးဧိၤ, အဃိန့ၣ် ဒီပုၢ်ဝဲၢ် ပဘၣ်ခးလိပသးလၢတၢ်ခးပနီၣ်လီၢ်လိၤလိၤ, ပခးသ့ကိးဂၤဒဲးနာ်က့န့ၣ် ကဘၣ်ဘၣ်နီၣ်ဂံၢ်လိၤလိၤ, ဝဲပနီၣ်ဂံၢ်န့ၣ်မ့ၢ်ဝဲဒၣ် 1 9 4 9, ကဘၣ်ခးနီၣ်ဂံၢ်ဝဲန့ၣ်လီၤ, နမ့ၢ်ခးလၢ 1 9 4 9 ဒီး နနီၣ်ဂံၢ်ကအါဝဲန့ၣ်, နလဲၤခးလၢ 2008 နလဲၤခးလၢ 2088 နလဲၤခးလၢ 21 ဒုအံၤဒုဒၣ်, နီၣ်ဂံၢ်ဒုနီၣ်ဂံၢ် နီၣ်ဂံၢ်တမ့ၢ်နီၣ်ဂံၢ်လၢအဂ့ၤနီတကဲန့ၣ်, တမ့ၢ်နီၣ်ဂံၢ်လၢဟ့ၣ်ပှၤနီၣ်ဂံၢ်လၢ အကဲဘျုးကဲဖှိၣ်လၢပပှၤကလုာ်အဂီၢ်ဘၣ်, နီၣ်ဂံၢ်ဒုန့ၣ် နီၣ်ဂံၢ်လီၤပျံၤလီၤဖုး, အဃိန့ၣ်တနံၤညါအံၤန့ၣ် သုသ့ၣ်ညါလံနီၤ, တုၤမ့ၢ်လိၣ်ဘၣ်ဝဲဒၣ်ပဒိၣ်အမီၤအ့ အကလုၢ်န့ၣ် ဘၣ်တဘၣ်လၢပှၤတၢ်ကစီၣ်သန့အဂၤဒုကဒုးနၢ်ဟူသုသ့, အဝဲန့ၣ် တၢ်ကစီၣ်ကါအံၤမ့ၢ်အဝဲမ့ၢ်ဟူထီၣ်န့ၣ်ရၤလီၤသးချ့မးဒ်ဧါ, ယဲဒ်တၢ်ဒုးန့ၣ် ယတပီအဲၣ်ဒိးကနၣ်အီၤ မ့ၢ်ခိၣ်နၢ်သ့ၣ်တဖၣ်တၢ်ပာ်သူၣ်ပာ်သးန့ၣ် ပသ့ၣ်ညါလံဒီး ပဒိၣ်အမီၤအ့ဒ်ထီဒါညါပဝဲကညီဖိထံချၢကီၢ်ချၢကိးဂၤဒဲးလီၤ, ပခိၣ်ပနၢ်ထီဒါပှၤနာ်က့ ဘၣ်က့ၤဖူလဲၤခီၣ်ဒ့စဲးဖိက့ၤလီၤ အိၣ်ဒီဒူၣ်ယၤသုးက့နွံပူၤန့ၣ်, တၢ်မနုၤအခီပညီအိၣ်လီၤ. ထံဖိကီၢ်ဖိန့ၣ် လဲၤလၢတၢ်လီၢ်တပူၤလၢ်လၢ်န့ၣ် သးသုယုၢ်ဘၣ်မိၢ် သးသုယုၢ်ဘၣ်ပၢ် သးသုယုၢ်ဘၣ်ဒ့ပီးလီၤ သးသုယုၢ်ဘၣ်ဒူသဝီက့ၤလီၤဖးညါန့ၣ်, တနံၣ်တနံၣ်န့ၣ်က့ၤယူၤလီၤဘၣ်စူၤကျိၣ်ဘၣ်စူၤစ့တနီၤနီၤန့ၣ် အိၣ် 4 နံၣ် 5 နံၣ် နံၣ် 10, စ့သ့ၣ်တဖၣ်န့ၣ် စိၤစိၤစိၤ က့ၤမၤလီၤဂီၤလၢကန့ၢ်ပၤ, တၢ်လဲၤထီၣ်လဲၤထီမ့ၢ်အိၣ်ဒုးကကိးညါမးန့ၣ် က့ၤဒုးအီၣ်မိၢ်က့ၤဒုးအီၣ်ပၢ်ဒုး က့ၤဒုးအီၣ်မိၢ်က့ၤဒုးအီၣ်ပၢ်ဒုးမ့ၢ်မး, နာ်က့တၢ်လဲၤထီၣ်လဲၤထီအိၣ်ဝဲ အဘျုးအဖှိၣ်အိၣ်ဝဲ, တအိၣ်နီတမံၤဘၣ်. အဃိန့ၣ် ကဲဒ်သိးအဘျုးအဖှိၣ်န့ၣ် ပှ့ၤန့ၢ်တၢ်တခါခါသ့ ကဲယမိၢ် ယဒီပုၢ်ဝဲၢ်သ့ၣ်တဖၣ်ကဲ ပက့ၤကဲ ပကအဲၣ်ဒိးပှ့ၤနၤကါတခိၣ်, ကနိလ့လိအကါထံဆၢကီၢ်ဆၢန့ၣ် မၤအီၣ်ကန့ၣ်ဧါ, ခီပညီဟ့ၣ်ဘၣ်လီၤကန့ၣ်, မ့ၢ်က့ၤမၤ က့ၤဝဲတၢ်ကရၢကရိပူၤ ကဲက့ၤမၤစၢၤလီၤမး ပိာ်မုၣ်ကရၢ အသးစၢ်ကရၢက့ၤလီၤ တထံၣ်နီတဂၤကန့ၣ်, ကဲ သးသယုၢ်ခိၣ် သးသယုၢ်နၢ်ဒုးမ့ၢ်မး သးယုၢ်ထံ သးသယုၢ်ကီၢ်, မ့မ့ၢ်လၢခိၣ်နၢ်ဒုး ပှၤတသးသယုၢ်နီတဂၤ ပှၤတက့ၤအိၣ်ကိးနီတဂၤ ခီဖျိမနုၤလီၤ တၢ်ဃူတၢ်ဖိးတအိၣ်န့ၣ် ကဲသိးယဲန့ၣ်ကဲလီၤ ယမ့ၢ်က့ၤလီၤ ယတလဲၤအိၣ်ကိးနီတဂၤဘၣ်ယဲ, KTLA န့ၣ် ယတလဲၤလဲၤလၢယတရၢပူၤဘၣ် က့ၤဒံးကျိၤကျါလီၤ. တၢ်ပက့ၤလၢပကစၢ်တၢ်ဂ့ၢ်ဒီး တမ့ၢ်ပက့ၤလၢထံဂ့ၢ်ကီၢ်ဂ့ၢ်မ့ၢ်ဧါနီၤ. နမ့ၢ်လဲၤအိၣ်ကိး KTLA နတဲအိၣ်ကိးယၤအီၤ, နမၤနီၤ, လဲၤအိၣ်ကိးလၢန့ၣ် KNLA နတဲအိၣ်ကိးယၤအီၤ, KNDO ပူၤဒီးပသကိးအိၣ်, သုးခိၣ်ကျၢၢ်စံလ့န့ၣ် နသံကွၢ်အိၣ်ဒံးပှၤတဂၤနသ့ၣ်ညါအီၤ, သ့ၣ်ညါကနး သုးခိၣ်ကျၢၢ်စံလ့န့ၣ် ပမ့ၢ်က့ၤကတဲ ပုၢ်ဒ့ဒီး လဲၤအိၣ်ကိးဘၣ်, ဘၣ်လဲၤအိၣ်ကိးယဲ လၢပအိၣ်ကိးယဲဒီး ဘၣ်လဲၤမ့ၢ်သုးခိၣ်ကျၢၢ်စံလ့ဒီး ယက့ၤမ့ၢ်တုၤလၢန့ၣ်ဒီး ဘၣ်လဲၤအိၣ်ကိး ဘၣ်လဲၤမ့ၢ်အိၣ်ကိး, လၢဒီပုၢ်ဝဲၢ်ပတီၢ်ဒီးလဲၤမ့ၢ်အိၣ်ကိးန့ၣ်, မ့မ့ၢ်လၢထံဂ့ၢ်ကီၢ်ဂ့ၢ်ဒီး လၢပူၤကွံာ်ပတဲတၢ်ကမၣ်မ့ၢ်အိၣ်ဒီး ဝံသးစူၤဒီးသးယါဝဲန့ၣ်မ့ၢ်ဧါ, ပတဲလၢပအိၣ်ကိးယဲဝံၤလီၤဝဲန့ၣ် တလိၣ်ဘၣ်တဲလၢကလံၤကျါဒီး တဲသးဝံၤဒီး အီၣ်သကိးမ့ၢ်အီၣ်သကိးမ့ၢ် နိးစဲးလီၤသး အဝဲန့ၣ် ဃ့ပျၢ်သးကမၣ်ဝံၤလီၤ, မ့ၢ်ခိၣ်နၢ် ကဲသိးသုးခိၣ်ကျၢၢ်စံလ့အသးတက့ၢ်ညါညါဘၣ် မ့ၢ်လၢကဲလၢသုးခိၣ်ကျၢၢ်ဘီကၠီၣ်ဟဲမး ဘၣ်လဲၤအိၣ်ကိးက့ၤအဝဲန့ၣ် သုးခိၣ်ကျၢၢ် Johnny မး ဘၣ်လဲၤအိၣ်ကိးက့ၤလီၤအဝဲန့ၣ်, ပမ့ၢ်က့ၤဘၣ်မ့ၢ်ထံၣ်ဘၣ်ဒ်န့ၣ် လၢကအိၣ်ကိးခိၣ်နၢ်, တမ့ၢ်လၢအဝဲသ့ၣ်တဖၣ် ဝဲပတလီၤဝဲန့ၣ် ပတသးဟ့ခိၣ်နၢ်ဘၣ်, ပတဘၣ်သးလၢအဝဲသ့ၣ်တဖၣ်တၢ်ဖံးတၢ်မၤတခါလီၤ တဘၣ်ဘၣ်တလိၤဘၣ်အဃိန့ၣ် ပတဲလီၤတၢ်ခါန့ၣ်လီၤ. ဘၣ်ဃးလၢအဝဲ ပအိၣ်ကိးယဲ ပြဿနာ တဘၣ်ဃးပဝဲဒၣ်ထီဘိန့ၣ် OK လီၤ. ပထူမုၢ်ထူနၢ် ပမ့ၢ်က့ၤဘၣ်လၢအိၣ်ကိးဒီး ပအိၣ်မ့ၢ်စီၤပနီၢ်ဆံးခါ ပလဲၤထံၣ်လီၤကျဲဒီး ပဟံၣ်ဘူးလိာ်သးလီၤမး, ဟံၣ်ဘူးလိာ်သးလီၤ အဝဲဒၣ်စံးဆၢဒီး ပတၢ်လီၢ်န့ၣ် ပလဲၤလၢခီၣ်ဒ့မံးနံး 25 မံးနံးထဲန့ၣ်လီၤ. နီၢ်ဆံးခါကံၣ်တတဲတဲန့ၣ် ကၠိဖိလီၤမး မ့ၢ်လဲၤက့ၤဒီး ဘၣ်က့ၤအိၣ်သကိးသ့ၣ် ဖုမုၢ်တူသ့ၣ်တဖၣ်, ပဖုပဒိၣ်ကွဲးထူဝ့သ့ၣ်တဖၣ်, ဘၣ်က့ၤအိၣ်သကိး, ဝဲပသးဟ့ဒီး ပတအဲၣ်ဘၣ်ဒီး မ့ၢ်ဒၣ်ဒ်သိးလၢအဝဲသ့ၣ်အတၢ်လဲၤကျဲအ policy လၢကလဲၤဘျးစဲထီၣ်လၢပယီၤတခါန့ၣ် ပတတူၢ်လိာ်ဘၣ်လီၤ. မ့ၢ်ဟဲက့ၤဘျးစဲထီၣ်လၢပဝဲပှၤကညီဖိကဒဲဒဲဒီး အါလၢအဝဲန့ၣ်ဒ်လိၣ်ဝဲလဲၣ်နၤ, ကဲသိးပတဲလၢညါကန့ၣ် ကညီဖိလၢထံကီၢ် 17 ဘ့ၣ် ထံကီၢ် 17 ဘ့ၣ်န့ၣ် ထံကီၢ်ထဲတဘ့ၣ်န့ၣ် စူၤမ့ၢ်န့ၢ်စ့တကလီၢ်, ထံကီၢ်တဘ့ၣ်န့ၣ် မ့ၢ်န့ၢ်တကလီၢ်, မ့တမ့ၢ်ဘၣ်န့ၣ် ထံကီၢ်တဘ့ၣ်န့ၣ် မ့ၢ်န့ၢ်တကလးန့ၣ်ဘၣ်လံ လၢ dollar န့ၣ်, 17 ဘ့ၣ်န့ၣ် ကန့ၢ်ဝဲတကလီၢ်ဒီးနွံကလး, တလါန့ၣ်, တကလီၢ်နွံကလးန့ၣ် လဲၤကဒါက့ၤလၢစ့ကၠီၣ်တဲၣ်န့ၣ် ကလဲၤဝဲတဖိဃီလီၤဒံးဧါ ဖဲတၢ်လိၣ်လၢအသူသ့ၣ်တဖၣ်န့ၣ် ပကဘၣ်သူအီၤ, ကဲတၢ်လိၣ်လၢကၠိ, တၢ်လိၣ်လၢတၢ်ဆူၣ်အိၣ်ချ့, တၢ်လိၣ်လၢတၢ်အီၣ်တၢ်အီ အဝဲန့ၣ် တလိၣ်ဃီဖဲန့ၣ်, ကလဲၤဝဲဖဲန့ၣ်, တၢ်ဃူတၢ်ဖိးမ့ၢ်အိၣ်န့ၣ် ကလဲၤဝဲဒ်န့ၣ် ကဟဲက့ၤဒိၣ်ထီၣ်ဝဲန့ၣ် ပလီၢ်ဒ်ပကဘၣ်မၤအါထီၣ် ပှၤနာ်က့လၢညါ ပပှၤကလုာ် က့ၤအိၣ်ဃူအိၣ်ဖိးလံတဘျီညါဒ် ကဲပှၤလၢမၤတ့ၢ်တၢ်သ့ၣ်တဖၣ်တလါခံလါကဲ ပဘၣ်ဆှၢက့ဖဲလဲၣ်ဒ်အီၤဒီးမၤလီၤ. ဒီးတနီၤကဆှၢဝဲတပီၢ် တနီၤကဆှၢခံပီၢ် ပှၤမၤတၢ်မုာ်ကွၢ်ဒီး ပထံဖိကီၢ်ဖိ ပကက့ၤလီၤမၤသကိးဒ်အီၤန့ၣ် ပှၤကွၢ်ဒီးကက့ၤပှ့ၤဟီၣ်ခိၣ်လၢကီၢ်သူလ့ၤပူၤကွၢ်ဒဲးလီၤ မ့ၢ်ဧါ. တက့ၤပှ့ၤက့ၤအိၣ်ခီလီၤဘၣ် အဝဲန့ၣ် ပကက့ၤပှ့ၤတက့ၢ်ယံၤ မ့ၢ်ဧါ. အဝဲန့ၣ်ဘျီဒီးပှ့ၤပှ့ၤ ကဲဆါန့ၢ်ပှၤဟီၣ်ခိၣ်နၢ် သူကဘၣ် တၢ်ဃူတၢ်ဖိးအိၣ်လံဒီး မ့ၢ်ဧါ. အံၤနက့ၤပှ့ၤတၢ်က့ၤဟီၣ်ခိၣ်ဝံၤ မုၢ်ဆ့ၣ်ဒီးနဟဲက့ၤ ပှၤလဲၤဒိးလၢမ့ၣ်ပိၢ် မ့ၢ်တၢ်ဂ့ၤ လၢ နီၢ်လီၤလၢသီၣ်လဲၤထၣ် သီၣ်လဲၤထၣ်တၢ်ဂ့ၢ် ပှၤလဲၤထီၣ်သီၣ်လဲၤထၣ်ဝံၤထံအီၤန့ၣ် ပှၤတ့ထီၣ်ဝဲဒၣ်လၢနီၣ်တယၢ်တၢၣ်နီၤ, နီၣ်တယၢ်တၢၣ်ဘျီန့ၣ် ဖဲန့ၣ်ဆၢကတီၢ်န့ၣ် ပှၤမၤတၢ်န့ၣ်မ့ၢ်ဒၣ် သုးခိၣ်ကျၢၢ်အူကွဲၤဧၢ, သုးခိၣ်ကျၢၢ်အူကွဲၤ လီၤန့ၣ် ယဖိဒိၣ်ခွါ န့ၣ် ခရဲစိပၢ်ယ့ၣ်ဖဲန့ၣ် အဝဲသ့ၣ်တဖၣ်န့ၣ် ဟူးဂဲၤမး ဘျီန့ၣ်ဒီး လၢဘ့ၣ်ဘၣ်အိၣ်တဘ့ၣ်ဧါ တဲဝဲဒၣ် လၢဘ့ၣ်ဘၣ်တဘ့ၣ်န့ၣ် ကွဲးလီၤဝဲဒၣ်ဘံ ဒီးပှၤလၢမၤစၢၤတၢ် မၤခီပညီလၢ မၤစၢၤဝဲဒၣ်တၢ်သူၣ်ထီၣ်လၢတၢ်နီၣ်တယၢ်တၢၣ်သ့ၣ်တဖၣ်အံၤမး, ကွဲးလီၤဝဲဒၣ်မံၤတဘျုးဂၤအိၣ်, ပှၤလၢကယၤညါသ့ၣ်ညါ ကွဲးလၢဘ့ၣ်ဘၣ်ပာ်ထီၣ်ဝဲလၢတၢ်ခီၣ်ထံးဝဲန့ၣ် တအိၣ်လၢအသီအါဒီး အသီအါဘျီဒီး အဝဲန့ၣ်ပိၢ်ဖးထီၣ်ဟးဂီၤကၠီဒီး ပိၢ်ဖးထီၣ်ဟးဂီၤကၠီဒီး လၢန့ၣ်လံၤလံၤန့ၣ် ပဝဲန့ၣ် ပကနၣ်တဘျီဃီန့ၣ် ပိၢ်ဖးတဘျီဃီန့ၣ် ပှၤတအဲၣ်ဒိးတူၢ်လိာ်သုဘၣ်, ပှၤတအဲၣ်ဒိးတူၢ်လိာ်ဝဲဒၣ်ခိၣ်နၢ်သ့ၣ်တဖၣ်အံၤဘၣ်န့ၣ် ပှၤကအဲၣ်ဒိးတဲလၢပှၤသ့ၣ်တဖၣ်ထွံၣ်အဘၢထီခီလီလီၤန့ၣ် ပှၤသ့ၣ်တဖၣ်လၢန့ၣ်လံၤ ပသ့ၣ်ညါတၢ်ပာ်သူၣ်ပာ်သးလံ. ဘၣ်ဆၣ်ဒီး ပှၤမ့ၢ်တအဲၣ်ဘၣ်ဒီး ယဲဒ်ပှၤမ့ၢ်တအဲၣ်ဘၣ်ဒီး ပတမၤဘၣ်မး, တၢ်သးပှၤန့ၣ် ပတမၤဘၣ်ဝံၤလီၤ. ဒီးအဝဲသ့ၣ်နာ်က့ဒီး သ့ၣ်ညါဝဲလီၤမး, သုးခိၣ်ကျၢၢ်အူကွဲၤန့ၣ် တမၤဝဲတၢ် လၢပဂီၢ်တၢ်ဘၣ်ယိၣ်အိၣ်လံန့ၣ် သ့ၣ်ညါဝဲလီၤတယၤ နီၢ်နီၢ်ဒီး အဝဲသ့ၣ်ဆိကမိၣ်ဝဲကဲလၢအီၤတပျး ပဝဲပဆိကမိၣ်လၢ okay ပှၤလဲၤပာ်လီၤနီၣ်တယၢ်တၢၣ်သ့ၣ်တဖၣ်အံၤ ပှၤလၢတိစၢၤမၤစၢၤနီၣ်တယၢ်တၢၣ် ကီၢ်သူလ့ၤတၢ်လီၢ်တၢ်ကျဲသ့ၣ်တဖၣ်အံၤ ခီပညီ တၢ်မ့ၢ်ဘၣ်တ့ဂ့ၤထီၣ် တၢ်မ့ၢ်ဘၣ်မၤဂ့ၤထီၣ် တၢ်ဆိကတၢၢ်မၤစၢၤသ့ၣ်တဖၣ်ဒီး ခီပညီ ကလဲၤဝဲတမံၤဃီတလိၣ်ဃီဖဲန့ၣ်ဒီး အဝဲသ့ၣ်အီၤဒီး ပာ်ဝဲတဟဲဒုးတၢ်နီတဂၤဘၣ်အဃိန့ၣ် ဟဲအိၣ်တသ့ဘၣ် အဝဲဆိကမိၣ်ဝဲဒ်န့ၣ် နမ့ၢ်လီၢ်ကီၢ်လၢညါကဒီးဟဲဒုးသ့ ကတဲဝဲယဲန့ၣ်မး, တၢ်ပာ်သူၣ်ပာ်သးကဲကဲန့ၣ် ပခိၣ်ပနၢ်သ့ၣ်တဖၣ်တၢ်ပာ်သူၣ်ပာ်သးန့ၣ်ဒ်န့ၣ်လီၤ ဖိသ့ၣ်လံၤသ့ၣ် အဃိန့ၣ် ခိၣ်နူာ်လီၤသဒီၣ်ယါန့ၣ်မး ခိၣ်နူာ်လီၤဖိသၣ်မး, ပှၤဖိသၣ်န့ၣ် တဲဘၣ်တၢ်ညီဒံး ကၢ်သိးယဖိသဒါန့ၣ်ဧါ, ပှၤတဲဒၣ် အဝဲတၢ်ကါန့ၣ်ဘၣ် ကၢ်သိးယဲယၤန့ၣ် ဟဲတဲတၢ်ကါန့ၣ်ဘၣ် ဒီပုၢ်ဝဲၢ် နဟဲတဲတၢ်ကါ ယသးတၢ်ဆါအိၣ် တန့ၢ်ဘၣ် အဃိန့ၣ် ပှၤလၢသးတၢ်ဆါအိၣ်န့ၣ် တညီဘၣ်မး, ယဲယဖိသဒါန့ၣ် အဝဲန့ၣ် အမိၢ်မ့ၢ်တဲလၢအကါဒ်ကါန့ၣ် ဒ်ဆူၣ်လီၤန့ၣ် အဝဲန့ၣ် ဟ့ ဒ်ဆူၣ်လီၤယလီၤန့ၢ်ဘၣ်, နီတစဲးဘၣ် နတဲဝဲကါ ပုၢ်ဝဲၢ်တဲဒၣ်ဆူၣ်ထီၣ်လီၤ အဝဲသဒါန့ၣ် လဲၤကၠီလီၤဖဲန့ၣ်လီၤ, ကၢ်သိးဝဲပနၢ်ပၢၢ်ပဖိသဒါဂ့ၢ်မး, ဘၣ်တဲကပုာ်လုးဖိ မၤလီၤန့ၣ် အသးလၢအကိၢ်လၢဒံးမးန့ၣ် ကပုာ်လၢညါဆီလီၤဃီန့ၣ် တဲတထံၣ်လီၤ အမိၢ်တဲ 3 နၣ်ရံၣ်န့ၣ် ဝဲတဲလီၤ 3 စဲးကးန့ၣ် ဝံၤလီၤန့ၣ် န့ၣ် ခီပညီ ဒ်ဆူၣ်န့ၣ် နဘၣ်ဝံၤကၢ်လီၤ, ဂံၢ်ထၢပျံၤဒ်ဆူၣ်န့ၣ် နဘၣ်ဝံၤကၢ်လီၤ မ့ၢ်ဆူၣ်န့ၣ် နဝံၤဝံၤလီၤန့ၣ် အဝဲဖိသၣ်န့ၣ် သးထီၣ်ဒ်အါန့ၣ် တဂ့ၤဘၣ် အဃိန့ၣ် ဝဲလံာ်စီဆှံတဲဝဲလၢ ပၢ်သ့ၣ်ဧၢ တဲဝဲဒၣ် မၤဒိၣ်ထီၣ်သုဖိသးတဂ့ၤ တဲဝဲဒၣ် အဃိန့ၣ် ဘၣ်ပလီၢ်သး အိၣ်ဒီးပဒံၣ်ပဖိန့ၣ် တၢ်ခွဲးတၢ်ယာ်အိၣ်ဒၣ်ဝဲ, ကၢ်သိးယၤန့ၣ် ယတဲထီဘိလီၤ ယဖိယလံၤန့ၣ် ယဟ့ၣ်အခွဲးယာ်ကိးဒဲးလီၤ, ဖိဒိၣ်ကၢ်လံၤ ပှၤကိးဒဲးန့ၣ်အိၣ်ဒီးခွဲးယာ် နမၤမိၢ်နီၢ်မၤတဘျီ, မၤခံဘျီ မၤတန့ၢ်မၤ နာ်က့မၤတံာ်တာ်တၢ်တဂ့ၤ, မၤဟးဂီၤတဂ့ၤ မၤဂီၤတဂ့ၤ, မၤတဘျီနမၤမ့ၢ်တန့ၢ်ဘၣ် ခံဘျီတဘျီနကဘၣ်မၤန့ၢ်သုတမ့ၢ်ဧါနီၤ. ကၢ်သိးယဲန့ၣ် ယကျၢၤလံာ်ကျၢၤလဲၢ်ဘၣ်, ယတကျၢၤနီတမံၤဘၣ်. ယမဲာ်ကၤန့ၣ် လၢယဟဲတုၤ 6 လါန့ၣ်, ယဟဲတုၤ 6 လါ ယတမၤမဲာ်ကၤဒီး, လၢခံလီၤ ယလဲၤစးမၤမဲာ်ကၤ ယဟဲတုၤလီၤဘၣ်ကးမဲာ်ကၤလီၤ. န့ၢ်မဲာ်ကၤတဘျီဃီ, ကၢ်သိးပှၤနိကါ driver license န့ၣ် မၤတဘျီလီၤ. ကၢ်သိးပအိၣ်လၢထံချၢကီၢ်ချၢဖဲန့ၣ် လဲၤဖျ့တဘျီတဝံၤဘၣ် နဘၣ်လဲၤညါတပတီၢ်တပတီၢ်မး, ဒ်သိးလၢနကန့ၢ်ဘၣ်ဝဲ အဝဲန့ၣ် full license မး ခီဖျိလၢ general license န့ၣ် နကဘၣ်လဲၤကၢ်သိးလၢ အကိးဝဲပတီၢ်မံၤမံၤ နလၢနံၤလဲၤပတီၢ်ပတီၢ်, ကီကတီၢ်ဒဲးန့ၣ်လဲၤန့ၣ်ဖျိ တဆိဆိဘၣ် ကၢ်သိး နကပူၤကွံာ်န့ၣ် ဖးယံာ်လံဖျ့ဝဲဒၣ် အဝဲ Canada ထံဖိကီၢ်ဖိ ထံကီၢ်တဘ့ၣ် ကကဲထံဖိကီၢ်ဖိန့ၣ် နကဘၣ်သ့ၣ်ညါကနးမး နကဘၣ်နၢ်ပၢၢ်ကနး နကလဲၤကိးလၢစ့ကပျးတအိၣ်ဘၣ်, န့ၢ်ဘၣ် ပှၤတအဲၣ်ဘၣ် ပှၤကညီဖိစ့ကပျးတအိၣ်ဘၣ်. နမၤဝ့ၤမၤဝီၤဖးဂုာ်ကျဲးစၢး တၢ်သိၣ်တၢ်သီ တၢ်စံၣ်စိၤတဲစိၤန့ၣ် အါကတၢၢ်လီၤ. နကကဲထီၣ်ထံဖိကီၢ်ဖိန့ၣ် နဘၣ်နၢ်ပၢၢ်ဝဲဒၣ် နကဟဲဖဲလဲၣ်ဟဲ ပှၤတူၢ်လိာ်နၤ, တရူးဟဲ ကလီၤဝါဟဲ ပှၤကညီဟဲ ကပလံၤဟဲဟဲ ပှၤတူၢ်လိာ်နၤ. နာ်က့န့ၣ် နအဲၣ်ဒိးကဲထီၣ်ထံဖိကီၢ်ဖိဧါ, နမ့ၢ်အဲၣ်ဒိးကဲထီၣ်ထံဖိကီၢ်ဖိန့ၣ် ကဲ နဘၣ်စီၤလီၤဒ်သိးတၢ်သိၣ်တၢ်သီန့ၣ် နဘၣ်ဟဲအိၣ်ဝဲဒၣ် နဘၣ်မၤဝဲဒၣ်ဘၣ်ကီဘၣ်ခဲန့ၣ်, ဘၣ်ကီဘၣ်ခဲန့ၣ်တနံၣ်, ဘျီန့ၣ်မၤဒ်သိး permanent resident န့ၣ်မး, permanent resident န့ၣ် ခီပညီအိၣ်ဖဲန့ၣ် တကၠိၢ် အိၣ်ဝဲတစိၤသးလီၤဘၣ်, တီၣ်ထီၣ်ဝဲဒၣ်န့ၣ်, ဘျီန့ၣ်တစိၢ်ဖိ ယအဲၣ်ဒိးကဲထီၣ်ထံဖိကီၢ်ဖိ နဘၣ်တီၣ်ထီၣ်, တုၤလၢနကတီၣ်ထီၣ်ထံဖိကီၢ်ဖိလီၤ နဘၣ်ဖးဝဲတၢ်သိၣ်တၢ်သီသ့ၣ်တဖၣ်, ထံကီၢ်တဘ့ၣ်ကဲထီၣ်လၢနံၣ်မတၤလဲၣ်, ထံကီၢ်တဘ့ၣ်လၢအပူၤကွံာ်မတၤတဂၤဟဲဒုးလဲၣ်, ထံကီၢ်တဘ့ၣ်ခိၣ်နၢ်တဂၤတဂၤမတၤလဲၣ်, တၢ်စိၣ်တဲစိၣ်သ့ၣ်တဖၣ် နဘၣ်သ့ၣ်ညါတၢ်တဒူၣ်န့ၣ် ကီမးနီၤ. အဃိန့ၣ် နဒိးစဲးကီဒိၣ်မး တၢ်တဒူၣ်န့ၣ် ပှၤမၤဝဲဒၣ်န့ၣ် လၢတၢ်ဆိၣ်ဂ့ၤဆိၣ်ဝါန့ၣ် ဖျိက့ၤ, ဖျိက့ၤ ကဲထီၣ်ထံဖိကီၢ်ဖိက့ၤ, နာ်က့ပလီၢ်ကီၢ်ဒိၣ်ကတၢၢ်လၢပကကဲထီၣ်ကီၢ်သူလ့ၤထံဖိကီၢ်ဖိ, မုၢ်တနံၤပမ့ၢ်က့ၤလၢကီၢ်သူလ့ၤပူၤဒီး ပသူၣ်မံသးမုာ်, အဃိန့ၣ် နဘၣ်အိၣ်ကတဲာ်ကတီၤပာ်စၢၤနသးလၢကီၢ်သူလ့ၤအတၢ်ဂီၤခိၣ်သ့, နကလဲၤမၤလၢ KNU တၢ်ဂီၤခိၣ် နကလဲၤမၤလၢမတၤတၢ်ဂီၤခိၣ်တဒူၣ်န့ၣ်, မုၢ်တနံၤလၢနကီၢ်သူလ့ၤမ့ၢ်န့ၢ်ဘျီန့ၣ်ဒီး နကဘၣ်အိၣ်လၢကီၢ်သူလ့ၤတၢ်ပၢဖီလာ်လီၤ. နာ်က့ကီၢ်ရ့ၣ်တဘ့ၣ်ဒီးတဘ့ၣ် မ့ၢ်အဲၣ်ဒိးဟဲဘျးစဲထီၣ်လၢကီၢ်သူလ့ၤဒီး ဘျးစဲထီၣ်သ့လီၤ. မ့ၢ်အဲၣ်ဒိးထုးသးလၢကီၢ်သူလ့ၤဒီး ထုးဝံၤသးသ့လီၤ တမ့ၢ်ဧါ. အဝဲန့ၣ်လီၤ. တၢ်လၢထံကီၢ်တဘ့ၣ်န့ၣ် ဒိးသန့ၤထီၣ်သးလၢကီၢ်ရ့ၣ်သ့ၣ်တဖၣ်လၢကဘၣ်ဟဲဘျးစဲထီၣ်သးလီၤ. Federal, provincial, အဝဲန့ၣ် territory, local သ့ၣ်တဖၣ်န့ၣ် ပတီၢ်ပတီၢ်မး, အဝဲန့ၣ်လၢကီၢ်, ကီၢ်ရ့ၣ် ကီၢ်ဆၣ်, ကရူၢ် လီၤဝဲကၠီကၠီန့ၣ် တၢ်ပၢတၢ်ပြး ကဲ တနံၤညါအံၤဒီး ပဆၢဂ့ၤဆၢဝါလီၤ. ပကၠီပဒိၣ်အီၣ်မီၤအ့, အဝဲန့ၣ် ပကၠီဒိၣ်အီၣ်မီၤအ့သ့ၣ်တဖၣ် တၢ်ဖံးတၢ်မၤသုတၢ်ဆိကမိၣ်သ့ၣ်တဖၣ်န့ၣ် ပဆၢမုၢ်လၢ်လၢသုကဘှီက့ၤ, ပတၢ်ပာ်သူၣ်ပာ်သးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်, ပတၢ်ပာ်သူၣ်ပာ်သးမ့ၢ်ကမၣ် ပတၢ်ဆိကမိၣ်မ့ၢ်ကမၣ်န့ၣ် နဘၣ်သ့ၣ်ညါသးလၢပပှၤကလုာ်ဒီတကလုာ်န့ၣ် အကျဲန့ၣ်ခံသူဝဲထီဘိလီၤ. အဃိန့ၣ် ဒ်သိးလၢတၢ်အီၣ်တခါလၢပှၤတဂၤလၢအီၣ်ဝဲတဖီဘၣ် နဒုးအီၣ်န့ၣ် ကဲထီၣ်တၢ်ဆါသ့, ဒီးကါတခိၣ်လၢအအီၣ်သိလၢမ့ၢ်တဘၣ်ဘၣ် နလူအီၤမ့ၢ်တဘၣ်ဘၣ်န့ၣ် အသိနာ်က့န့ၣ် အူအီၤသ့, တၢ်ကိးမံၤဒဲးန့ၣ် အကျိၤအကျဲမ့ၢ်တဘၣ်ဘၣ်န့ၣ် အဝဲန့ၣ် ဟးဂီၤသ့အဃိန့ၣ်ဒီး မၤဘၣ်က့ၤပတၢ်ဆိကမိၣ်သ့ၣ်တဖၣ်, ပပှၤကလုာ်ဒီတကလုာ်အတၢ်မိၣ်န့ၢ်သးလီန့ၣ် မ့ၢ်ဝဲတၢ်ဃူတၢ်ဖိးလၢပခိၣ်ပနၢ်သ့ၣ်တဖၣ်န့ၣ် ကဟဲက့ၤပာ်ဖှိၣ်ထီၣ်သး နမ့ၢ်တအဲၣ်တၢ်ဃူတၢ်ဖိးဘၣ်ဟီဒီး နကမ့ၢ်ဒုၣ်ဒါလီၤ. နမ့မ့ၢ်ဒုၣ်ဒါဟီဒီး စံၣ်လီၤကွံာ်, မၤတံာ်တာ်တၢ်ပၢၢ်ဆၢလၢၤတဂ့ၤ, ဒ်နကျဲအိၣ်သိးဒီးလဲၤ, ပတတြီနၤဘၣ်, မၤအီၣ်တၢ်ပၢၢ်ဆၢပှဲၤန့ၣ် ဘၣ်လံသၢ မ့ၢ်မၤအီၣ်တၢ်ပၢၢ်ဆၢမ့ၢ်ဧါ. ကဲ ယကမၤတၢ်ပၢၢ်ဆၢနီၢ်နီၢ်လီၤ. တမ့ၢ်ယမၤအီၣ်တၢ်ပၢၢ်ဆၢဘၣ် ယကဂဲၤလိာ်သပှၢ်တၢၢ်ဒီး ကျဲအိၣ်တဘိလၢနကဘၣ်က့ၤပီၣ်လီၤက့ၤ ပျၢ်လိာ်သးတၢ်ကမၣ်, ကွၢ်ကပာ်ကွံာ်လိာ်သးတၢ်ဂံၢ်စၢ်ဘါစၢ်ဒီး ဖီၣ်ထီၣ်ကုကျၢၤကျၢၤအသီတဝီကဒီးဘျီန့ၣ် လဲၤကဒီးလၢတၢ်နာ်န့ၢ်လိာ်သးဂၢၢ်ကျၢၤန့ၣ် တယံာ်လၢၤဘၣ်န့ၣ် ပကန့ၢ်က့ၤတၢ်သဘျ့ဖဲန့ၣ်လီၤ. ပမ့ၢ်တမၤဒ်အံၤဘၣ်န့ၣ် ပယီၤတပျံၤပှၤဘၣ်. ပှၤလၢကဘၣ်ပျံၤပှၤ ပှၤလၢကဘၣ်ပာ်ကဲပှၤ ပှၤလၢကဘၣ်ဟ့ၣ်က့ၤပှၤတၢ်သဘျ့န့ၣ် မ့ၢ်ဝဲဒၣ်ပယီၤမီၤစိရိၤလီၤ. တမ့ၢ်လၢ KTLA ဘၣ်, တမ့ၢ်လၢ KNU ဘၣ်, တမ့ၢ်လၢ DKBA ဘၣ်, တမ့ၢ်လၢ PC ဘၣ်, တမ့ၢ်လၢ KNA ဘၣ်. ပှၤလၢကဘၣ်ဟ့ၣ်က့ၤပှၤတၢ်သဘျ့န့ၣ် ပယီၤမီၤစိရိၤအဃိန့ၣ် ပကဘၣ်ညိၣ်ဃီၤ ပကဘၣ်တဲဃီၤလၢပယီၤမီၤစိရိၤလီၤ. မ့မ့ၢ်လၢ ပယီၤမီၤစိရိၤဒီး သုကတဲလၢယသးဟ့အီၤတဲန့ၣ် သုတတဲ, ကီၢ်သူလ့ၤတဘ့ၣ်အီၤဒ်သုတဲ no အဝဲန့ၣ်ဒီးသုမၤအီၣ်တၢ်ဒီး ပယီၤမီၤစိရိၤသ့ၣ်တဖၣ်န့ၣ်လီၤဒီး ပမ့ၢ်တဲသုဒ်န့ၣ် ဘၣ်က့ၤလီၤမ့ၢ်ဧါ. အဃိန့ၣ်ဒီး မၤဂ့ၤထီၣ်က့ၤတၢ်ဆိကမိၣ် မၤဂ့ၤထီၣ်က့ၤတၢ်ပာ်သူၣ်ပာ်သးန့ၣ် မ့ၢ်အဲၣ်ဒိးတဲလၢတနံၤညါလၢကီၢ်သူလ့ၤ Freedom Talk လီၤ. စံးဘျုးက့ၤ ပပှၤကလုာ် စံးဘျုးက့ၤပဖိပလံၤ ကိးဒံကိးဂၤဒဲးလၢတနံၤညါန့ၣ် ဟဲနုာ်လီၤဒိကနၣ်ဘၣ်ဝဲဒၣ်ယတၢ်ပာ်သူၣ်ပာ်သး ယတၢ်ပဲာ်ထံနီၤဖး လၢကတီၢ်နၣ်ရံၣ်ခဲလီၤ. သုလဲၤလၢထံလဲၤလၢခိလဲၤလၢကလံၤ ပူၤဖျဲးလၢ်ဘၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်ကိးဒံကိးဂၤဒဲးတက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.